တၢ်ဘျုးဒိၣ်မးလီၤ. ဒီးယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးယစံးဘျုးဘၣ်စ့ၢ်ကီးသရၣ်ဒိၣ်လၢအဝဲဟ့ၣ်ယၤတၢ်ဆၢကတီၢ်လၢယကအုၣ်ဘၣ်ယသးဘၣ်နီၤ. ဘၣ်ဆၣ်သနာ်က့န့ၣ် ဒ်လံာ်စီဆှံတဆၢလၢယဃုထၢတ့ၢ်အီၤအသိးန့ၣ် တၢ်မၤတံာ်တာ်ပှၤလၢတၢ်အါမံၤလီၤ. ဖဲမုၢ်လွံၢ်နံၤ မုၢ်ဆါခီသရၣ်ဒိၣ်အဝဲဆဲးကျၢယၤဒီးတဲယၤလၢ ညါဧၢ, တနွံညါအံၤ နကအုၣ်နသးဒီး ယတဲအီၤမ့ၢ်လီၤသရၣ်, ဘၣ်မနုၤလဲၣ်န့ၣ် ယဲန့ၣ် လၢအပူၤကွံာ်န့ၣ် ပကတဲဒ်လဲၣ် ပှၤမ့ၢ်မၢယၤတခါတခါန့ၣ် ယဃုထၢသရၣ်တဂၤတဂၤဒီး ယဃ့ၢ်ပူၤဖျဲးယသးလီၤ. ဘၣ်ဆၣ်သနာ်က့န့ၣ်လၢခံန့ၣ် ယပာ်လီၤယသးလၢတဘျီညါအံၤဒုန့ၣ် ပှၤမ့ၢ်ဃုထၢယၤန့ၣ် ယကမၤလီၤတဘျီဃီန့ၣ်န့ၣ် ပကတဲဒ်လဲၣ် န့ၣ် တၢ်ဆူးတၢ်ဆါဘၣ်ယၤ, တၢ်ဆူးတၢ်ဆါဘၣ်ယၤတဘျီဒီး ယတမၤဘၣ်လၢၤ. အဃိသတးန့ၣ် ယပာ်လီၤယသးလၢ တဘျီဂ့ၤတဘျီဂ့ၤလၢပှၤမ့ၢ်မၢယၤအခီၣ်ထံးတဘျီန့ၣ် ယတဂ့ၢ်လိာ်လၢၤ, ယကမၤလီၤ ဆို ယအၢၣ်လီၤသရၣ်ဒိၣ်, ယအၢၣ်လီၤသရၣ်ဒိၣ်ဒီးဟါခီယဟဲက့ၤ ယအိၣ်လၢတၢ်မၤလီၢ် ဟါခီယဟဲက့ၤဒီး Bible study ပမၤလိသကိးအခါန့ၣ်ဒီး အိၣ်မီကိတဘျီဒီး ယနါစ့န့ၣ် ဟဲတကံၢ်လီၤ, ဟဲတကံၢ်လီၤတဘျီဒီး တကံၢ်လီၤတစဲးတစဲးတဘျီ ယနါစ့န့ၣ်ပဲာ်ထါန့ၣ်လီၤ. ပဲာ်တဘျီဒီး ယတဲအ့ တၢ်တခါအံၤတၢ်ခုၣ်ဘၣ်ယၤလံဧါသၢ, ဒီးလၢတၢ်မၤလီၢ်န့ၣ် မၤသးတၢ်ခုၣ်ဘၣ်ယၤတစဲး, ဒီးအခဲအံၤန့ၣ် စးထီၣ်လၢယအိၣ်တဆူၣ်ဝံၤန့ၣ် တၢ်ခုၣ်မ့ၢ်ဘၣ်ယၤတန့ၢ်ဘၣ် ယဖီၣ်ထံစ့ၢ်ကီးအါအါ အနၣ်ရံၣ်အဆၢကတီၢ်အါအါတန့ၢ်ဘၣ်အဃိသတးဒီး လၢတၢ်မၤလီၢ်န့ၣ် တၢ်ခုၣ်ဘၣ်ယၤတစဲးဒီး ယဟဲက့ၤဒီး မုၢ်နၤခီတၢ်ကိၢ်ထီၣ်ပသ့ယၤလီၤ. မုၢ်နၤခီတၢ်ကိၢ်ထီၣ်ပသ့ယၤတဘျီဒီး ယတဲကစၢ်ယွၤ, ကစၢ်ယွၤဧၢ, ဝံသးစူၤတဘၣ်မၤမဲာ်ဆှးယၤတဂ့ၤ. ဘၣ်မနုၤလဲၣ်န့ၣ် ယအၢၣ်လီၤသရၣ်ဒိၣ်ဝံၤလံ, ယကတၢ်မၤတခါအံၤန့ၣ် ဒီးယအၢၣ်လီၤဃာ်လၢ ပှၤမ့ၢ်မၢယၤအဆိကတၢၢ်န့ၣ် ယကမၤလီၤန့ၣ် အဝဲန့ၣ်န့ၣ် ယအၢၣ်လီၤဃာ်ယသးဝံၤလံ, ကစၢ်ယွၤဧၢ, မၤတၢ်လီၤလးလၢယဂီၢ်, ဒီးယဘါထုကဖၣ်ဒီး တၢ်ကိၢ်ထီၣ်ပသ့လီၤ သုတနၤကျၢၤလီၤ. ဝံၤဒီး အဝဲန့ၣ်ဒီး မုၢ်ဆ့ၣ်လီၤ မုၢ်ယဲၢ်နံၤဂီၤခီ ယလဲၤပျးယသးလၢတၢ်ဆါဒၢး, အဝဲန့ၣ်တဲယၤတၢ် ခါန့ၣ်တအိၣ်ဘၣ်ဒီး ယတၢ်ကိၢ်တအိၣ်ဘၣ်ဒီး အဝဲဟ့ၣ်လီၤယၤကသံၣ်အိၣ်ဒီးတဆဲးနံၤညါအီၤ, တဆဲးနံၤညါဒီး ယဟဲက့ၤမုၢ်နၤခီ မုၢ်ယဲၢ်နံၤမုၢ်နၤခီ, အလါလါတၢ်တကံၢ်ပသ့နၤယၤတဘျီ ယဝံၣ်ယသးဒ်သိးဂုၢ်သ့ၣ်ဝံၣ်ယသး, တဘျီဒီး ယဃ့ဘါထုကဖၣ်လီၤ ကစၢ်ယွၤဧၢ, ခဲမုၢ်ဆ့ၣ်တဂီၤဒုန့ၣ် တဘျီဒီး ယအူကသံၣ်ဖီၣ် ဖဲ 1 နၣ်ရံၣ်တခီ 3 နၣ်ရံၣ်တခီ ယပၢၢ်လီၤ, ဒီးဖဲအန့ၣ် 3 နၣ်ရံၣ်တခီ ယပၢၢ်လီၤဒီး အိၣ်လီၤကသံၣ်ဖီၣ်လီၤ. အိၣ်လီၤကသံၣ်ဖီၣ်ဒီး တုၤလၢအန့ၣ် ဒီဖျၢၣ်အဆၢကတီၢ်စးဒီးန့ၣ် ယတၢ်ကိၢ်ပူၤန့ၣ်လီၤဒီး ယစံးဘျုးက့ၤကစၢ်ယွၤ, ကစၢ်ယွၤဧၢ, နမၤစၢၤယၤ. အဝဲန့ၣ်ဒီး ယစံးဘျုးကစၢ်ယွၤဝံၤဒီး ယဘါသကိးဒီဖျၢၣ်ဝံၤဒီး ယဘါသကိးဒီဖျၢၣ်အခါန့ၣ်ဒီး သရၣ်ဟ့ၣ်သါ အဝဲဒၣ်ဟ့ၣ်တၢ်ကစီၣ်လၢ ကစၢ်ယွၤမ့ၢ်ပှၤလၢအမၤစၢၤတၢ်တဘျီဒီး ယတဲအိၣ် တၢ်ကစီၣ်တခါအံၤန့ၣ် လၢယဂီၢ်လီၤမ့ၢ်နီၤ. ယဲသနာ်က့န့ၣ် လၢတၢ်ကိၢ်ထီၣ်ယၤအဆၢကတီၢ်န့ၣ် ယစဉ်းစားလၢယကဘၣ်ကတိၤကစၢ်ယွၤ မၤတၢ်လၢယဂီၢ်ဒ်လဲၣ်န့ၣ်န့ၣ် ယတဲတၢ် တဘျီအံၤတၢ်အုၣ်အသးဒုန့ၣ် ကစၢ်ယွၤမၤစၢၤယၤဒ်လဲၣ်န့ၣ် ကစၢ်ယွၤမ့ၢ်ပှၤလၢအမၤစၢၤယၤလီၤန့ၣ် အန့ၣ်တၢ်ဂ့ၢ်အခိၣ်တီလီၤမ့ၢ်နီၤ. ယကဃုထၢအဝဲန့ၣ်လီၤ. စရီ ခီခီသရၣ်ဟ့ၣ်သါဝဲဟ့ၣ်တၢ်ကစီၣ်လၢကစၢ်ယွၤမ့ၢ်ပှၤလၢအမၤစၢၤတၢ်တဘျီန့ၣ် အဝဲန့ၣ်ဘျီယကနၣ်ဒီး ယဒိးန့ၢ်က့ၤတၢ်ဂံၢ်တၢ်ဘါဖးဒိၣ်လီၤ. အဃိသတးဒီး ယစံးဘျုးဘၣ်သရၣ်ဒိၣ်, ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒီး ယစံးဘျုးဘၣ် တၢ်အိၣ်ဖှိၣ်ဖိကိးနီၢ်ဂၤဒဲးလၢဟ့ၣ်ယၤတၢ်ဆၢကတီၢ်လၢ ယကအုၣ်ဘၣ်ယသးန့ၣ်လီၤ. ဒီးယကတဲယဂ့ၢ်တစဲး ယမိၢ်န့ၣ်မ့ၢ်ပှၤလၢအမၤတၢ်သးခုကစီၣ် အဝဲဖျိထီၣ်ဝဲဒၣ် အင်းစိန် လံာ်စီဆှံကၠိ ဒီးအဝဲဒၣ် လဲၤမၤတၢ်လၢ ကစၢၢ်ခိၣ်လီၤမ့ၢ်နီၤ. လဲၤမၤတၢ်လၢကစၢၢ်ခိၣ်လၢ အခဲအံၤပကကိးလၢ အခဲအံၤ 72 မိုင်လၢကိးဝဲဒၣ်ရူၢ်လူၢ်သဝီ ဒီးဖဲန့ၣ် ပမ့ၢ်ကိးလၢ ပယီၤကျိာ်န့ၣ် ကမ့ၢ်ပ့ၤကိဒီးကၠိဒဲးမ့ၢ်နီၤ. ဖဲန့ၣ်အကၠီ အဝဲလဲၤမၤတၢ်ဖဲန့ၣ်, လဲၤမၤတၢ်ဖဲန့ၣ်ဒီး အဝဲလဲၤမၤတၢ်ဖဲန့ၣ်ဒီး ထီၣ်ပှၤလၢယပၢ်ဒီး အိၣ်ဖဲန့ၣ်လီၤ. ဘၣ်ဆၣ်သနာ်က့န့ၣ် လၢ ထံဂ့ၢ်ကီၢ်ဂ့ၢ် အီၤန့ၣ်တမုာ်ဖဲန့ၣ်အဆၢကတီၢ်န့ၣ် မတၤမလဲၤတအဲၣ်ဒိးလဲၤမ့ၢ်နီၤ တၢ်လီၢ်ဖဲန့ၣ်တၢ်န့ၣ်. ဘၣ်ဆၣ်သနာ်က့န့ၣ် ယမိၢ်န့ၣ် အဝဲဒၣ် အဝဲအတၢ်ပညိၣ်အီၤန့ၣ် အဝဲဒၣ်လၢတၢ်လိၣ်ဘၣ်အလီၢ်န့ၣ် အဝဲကမၤဝဲ, ဒီးလၢဝ့ၢ်ညါအူစ့ၢ်ကီးန့ၣ် ပှၤကိးအီၤဘၣ်ဆၣ်သနာ်က့န့ၣ် အဝဲတဲဝဲဒ်လဲၣ်န့ၣ် တၢ်လီၢ်လၢပှၤတလဲၤ ပှၤလဲၤတဘူၣ် ပှၤတၢ်ဘၣ်မနုၤလဲၣ်စ့ၢ် ဖဲန့ၣ်အခါန့ၣ် တၢ်လီၢ်ဝဲန့ၣ်န့ၣ်မ့ၢ်ဒၣ် တၢ်လီၢ်လၢအသူမ့ၢ်နီၤ. အဝဲန့ၣ်အဃိသတးန့ၣ် ပှၤလဲၤတဘူၣ် အဝဲန့ၣ်န့ၣ် ယကလဲၤဆိ အဝဲလဲၤမၤတၢ်ဖဲန့ၣ် ဒီးယမိၢ်န့ၣ် အဝဲလဲၤမၤတၢ်ဖဲန့ၣ်ဒီး ထံၣ်လိာ်သးလၢယပၢ်ဒီး အဝဲန့ၣ် ဆီၣ်ဟံၣ်ဆီၣ်ဃီဒီး အဝဲသ့ၣ်ဟဲက့ၤဖျီသးလၢနံၣ် 100 တၢ်သူၣ်ထီၣ်, ဒီးဖဲန့ၣ်ပအိၣ်ဖဲန့ၣ်လီၤ. ပအိၣ်ဖဲန့ၣ်ဒီး လၢခံန့ၣ် ထံဂ့ၢ်ကီၢ်ဂ့ၢ်န့ၣ် အၢထီၣ်အၢထီၣ်အၢထီၣ်ဒီး ယမိၢ်န့ၣ်တဲယပၢ်န့ၣ် ယဖိတရှဲဒီး တၢ်ကူၣ်ဘၣ်ကူၣ်သ့ ယမ့ၢ်အိၣ်ဒၣ်ဖဲအံၤဒ်န့ၣ် တၢ်ကူၣ်ဘၣ်ကူၣ်သ့တမ့ၢ် ကဒိးန့ၢ်ဘၣ်ဝဲသ့ၣ်ဘၣ်. ဘၣ်မနုၤလဲၣ်စိ ပအိၣ်ဘၣ်ကၠိ ပတဖျိနီတနံၤဘၣ်. အိၣ်ကၠိတဘျီ တၢ်ဒုးကဲလီၤတဘျီ, နလဲၤကၠိ နဘၣ်ဃ့ၢ်လၢကျိသၣ်မျိာ်သၣ်ကျါ, ဒ်န့ၣ်စ့ၢ်ကီး အဝဲတဲဝဲယပၢ်လၢ ယကက့ၤလီၤအိၣ်လၢဝ့ၢ်တကူၣ်လီၤ. လၢယမုၢ်ဂၤသ့ၣ်တဖၣ်အကျါလီၤ. ယမူန့ၣ်အိၣ်ဒၣ်ပှၤတဂၤပှၤလီၤ. အဒီပုၢ်ဝဲၢ်အိၣ်ဃိးဂၤ ဘၣ်ဆၣ်သနာ်က့န့ၣ် အဝဲအဒီပုၢ်ဝဲၢ်အဂၤဖးတဂၤသ့ၣ်တဖၣ်န့ၣ် လၢအဝဲနီၢ်ဆံးဆံးလံအခါသံလၢာ်န့ၢ်အီၤဒီးအိၣ်တ့ၢ်ဒၣ်အဝဲတဂၤလီၤ. ဘၣ်ဆၣ်သနာ်က့ အဝဲအတၢ်အိၣ်မူဘၣ်ဆၣ်သနာ်က့န့ၣ် အဝဲတမ့ၢ်လၢအဲၣ်ဒိးထီၣ်လံာ်စီဆှံကၠိဘၣ်. အဝဲတုၤအဖျိထီၣ်ဝဲဒၣ် 7 တီၤန့ၣ် အဝဲပာ်လီၤအသးလၢကလဲၤမၤတၢ်လၢ BVI န့ၣ် လဲၤဆှီလီၤဝဲတၢ်မၤဝံၤလံ. ဖဲန့ၣ်န့ၣ် ဖံသရၣ်မုၣ်ရှုလၢအမိၢ်န့ၣ် ယဖံအီၤန့ၣ် အဝဲတဲဝဲဒၣ်လၢ မါအဲၣ်န့ၣ် အဝဲကိးဝဲသ့ၣ်လၢမါအဲၣ်လီၤမ့ၢ်နီၤ. အဝဲန့ၣ်အိၣ်တ့ၢ်ဒၣ်တဂၤလီၤ ကဘၣ်မၤကစၢ်ယွၤအတၢ်မၤလီၤဒီး အဝဲနၢ်ဟူဝဲလၢယမိၢ်လဲၤဆှီလီၤတၢ်မၤဒီး အဝဲဟဲလီၤလၢဝ့ၢ်တကူၣ်ဒီး လဲၤဟံးန့ၢ်ဝဲဒၣ် file လၢအင်းစိန်လံာ်စီဆှံကၠိဒီး အဝဲလဲၤစိာ်ဝဲဆူယမိၢ်အိၣ်ဒီး တဲဝဲယမိၢ်န့ၣ် နအိၣ်တ့ၢ်ဒၣ်တဂၤလီၤ နဒီပုၢ်ဝဲၢ်ကျါ ဃိးဂၤန့ၣ်သံလၢာ်လံ အိၣ်တ့ၢ်ဒၣ်နၤတဂၤအဃိသတးန့ၣ် ကစၢ်ယွၤဆိၣ်ဂ့ၤနၤ ကစၢ်ယွၤအဲၣ်နၤ ဒီးကစၢ်ယွၤဟ့ၣ်နၤတၢ်ကူၣ်ဘၣ်ကူၣ်သ့အဃိသတးန့ၣ် နကဘၣ်ထီၣ်လံာ်စီဆှံကၠိလီၤ. ဒီးန့ၣ်ယမိၢ်န့ၣ် အဝဲတလဲၤ interview ဘၣ် BVI လၢၤဘၣ်. အဝဲန့ၣ်အဃိသတး ဒီးအဝဲထီၣ်လံာ်စီဆှံကၠိ ဒီးမၤဘၣ်ကစၢ်ယွၤအတၢ်မၤ ဒီးယမိၢ်န့ၣ် အဝဲတၢ်မၤတခါလၢအဝဲမၤဝဲန့ၣ် မၤဝဲဒၣ်ဂ့ၤဂ့ၤဘၣ်ဘၣ် ဒီးမ့ၢ်ပှၤတဂၤစ့ၢ်ကီးလၢအသ့နိၣ်ဘၣ်နီၤ အသ့နိၣ် ဘျဲးဘျဲးဘျီးဘျီး ဒီးတၢ်လၢအဝဲမၤဝဲန့ၣ် မၤဝဲဒၣ်လီၤတံၢ်လီၤဆဲးဂ့ၤဂ့ၤဘၣ်ဘၣ်လီၤ. အဝဲသိၣ်လိပှၤန့ၣ် သိၣ်လိဝဲလီၤတံၢ်လီၤဆဲးလီၤ. ဒီးဖဲအဝဲမၤတၢ်ဖဲန့ၣ်အခါဒီး တဲဝဲဒ်သိးန့ၣ်ဒီး အပျဲၢ်သ့ၣ်တဖၣ်စ့ၢ်ကီး အခဲအံၤတုၤမုၢ်မဆါအံၤအိၣ်ဒံးတနီၤနီၤ ဆှၢတၢ်သးဝံၣ်ကဲလီၤ choir leader သ့ၣ်တဖၣ် ဒီးတနီၤနီၤစ့ၢ်ကီး ကဲထီၣ်တၢ်အိၣ်ဖှိၣ်သးပှၢ်သ့ၣ်တဖၣ် အပျဲၢ်သ့ၣ်တဖၣ်စ့ၢ်ကီးန့ၣ်ဖျဲး ဒီးအဝဲ ဖဲန့ၣ်ခါန့ၣ်န့ၣ် ဒီးကီၢ်ချၢလွံၢ်ထူၣ် အဝဲသ့ၣ်ဟးပြၢတၢ်သးဝံၣ် လၢတၢ်အိၣ်ဖှိၣ်တဖှိၣ်ဘၣ်တဖှိၣ်န့ၣ် အဝဲမၤန့ၢ်ဆူၣ် ဒီးမၤန့ၢ်ဆူၣ် စတဲတဲန့ၣ်ဒီး အဝဲသ့ၣ် ပၢဘၣ်ဝဲ diamond နီၤ. ယမိၢ်န့ၣ် အဝဲမ့ၢ်ပှၤဒ်န့ၣ်စ့ၢ် ယပၢ်အီၤန့ၣ်မ့ၢ်ဒၣ်ပှၤ ပကတဲဒ်လဲၣ် ပှၤ ပတီၢ်မုၢ်ဖိလၢ အဝဲစ့ၢ်ကီးမ့ၢ်ဒၣ်ကၠိသရၣ်ယိယိဖိတဂၤလီၤ. အဃိသတးဒီး လၢခံဒီး ပဟဲလီၤအိၣ်က့ၤလၢဝ့ၢ်တကူၣ်န့ၣ်န့ၣ် ယပၢ်အီၤန့ၣ်တဲဝဲဒၣ်လၢ သးကအိၣ်ဒၣ်ဖဲသးတၢ်အိၣ်တၢ်ဆိးအလီၢ်ဒီး အဝဲတဲ နမ့ၢ်အိၣ်ဖဲနတၢ်အိၣ်တၢ်ဆိးအလီၢ်ဒီး အိၣ် ယဖိသ့ၣ်တဖၣ်အတၢ်ကူၣ်ဘၣ်ကူၣ်သ့အိၣ်ဒံး ယဲဒုးယကက့ၤလီၤလီၤဒီး ယမိၢ်န့ၣ် ကိးလီၤပဒီပုၢ်ဝဲၢ်လွံၢ်ဂၤ ဖဲန့ၣ်အခါပအိၣ်လွံၢ်ဂၤ ကိးလီၤပဒီပုၢ်ဝဲၢ်လွံၢ်ဂၤဒီး ပဟဲက့ၤလီၤ. ပဟဲက့ၤဒီး လၢခံဒီး ယပၢ်န့ၣ် အဝဲဟဲလူၤပိာ်ထွဲပခံလီၤ. ဟဲလူၤပိာ်ထွဲပခံဒီး အဝဲယပၢ်န့ၣ်တဲ ယဟဲလီၤပိာ်နခံလၢဝ့ၢ်တကူၣ် ယကမၤအီၤမလဲၣ် ယမၤအီၤတၢ်တဘၣ်ဘၣ်. ဒီးအဝဲန့ၣ်ဒီး လၢခံယပၢ်န့ၣ် အဝဲလၢယဖုအတၢ်မၤန့ၢ်အီၤတၢ်မၤလၢ RIT အဝဲကဲလီၤဘၣ်ဝဲဒၣ် ညါစးဘၣ်နီၤ မၤန့ၢ်ဝဲတၢ်မၤလၢညါစးဒီး အဝဲမၤတၢ်ဖဲန့ၣ်တၢ် မၤတၢ်ဖဲန့ၣ်တၢ် ဒီးယပၢ်န့ၣ်ဟဲအိၣ်လၢပှၤတယံာ်ဘၣ် အဝဲစူးကွံာ်သးလီၤ. စူးကွံာ်သးဒီး ယမိၢ်န့ၣ်ဘၣ်အိၣ်မုာ်ကမဲလီၤ. အဃိသတးန့ၣ် လၢယတၢ် ယဘါသကိးတၢ်ဒီးဆီထံသီန့ၣ်မး ယထံၣ်သရၣ်မုၣ်မူဒါ အဝဲဒၣ်စံၣ်တဲၤတဲလီၤတၢ်န့ၣ် ယထံၣ်မှံက့ၤယမိၢ် ယမိၢ်မ့ၢ်မုာ်ကမဲ အဝဲဒၣ်ဘၣ်ဆၣ်သနာ်က့လၢကစၢ်တၢ်အံးတၢ်ကွၢ်တၢ် အၢတၢ်ဆှၢန့ၣ် အဝဲကွၢ်လုၢ်ဒိၣ်ထီၣ်ပဒီပုၢ်ဝဲၢ်ဖိလွံၢ်ဂၤ ဖဲန့ၣ်ဖဲယပၢ်စူးကွံာ်သးန့ၣ် ပဒီပုၢ်ဝဲၢ်ကဲလီၤယဲၢ်ဂၤမးနီၤ ယပုၢ်သဒါဖိန့ၣ် အဝဲအိၣ်ဒၣ် 9 လါဖိလီၤ. အဝဲန့ၣ်န့ၣ် ယပၢ်စူးကွံာ်သးအခါန့ၣ်ဒီး ယပုၢ်ဖိ 9 လါဝဲန့ၣ် ယဖံအီၤန့ၣ် လၢရူၢ်ဒိၣ်အီၤန့ၣ် အဝဲဟဲကိးဝဲဒၣ်ယပုၢ်ဝဲန့ၣ်ဒီး တဲဝဲဒၣ်လၢတဲယမိၢ်လၢ နကဘၣ်ကွၢ်ဒိၣ်ထီၣ်နဖိလွံၢ်ဂၤညါ အဃိသတးန့ၣ် ဖိသၣ်ဆံးဝဲန့ၣ် ယကက့ၤကိးကွၢ်န့ၢ်နၤဒီး အဝဲ ပျဲလီၤဝဲဒၣ်လီၤမးနီၤ ပျဲလီၤဝဲဒၣ်ဒီး ပဒီပုၢ်ဝဲၢ်လွံၢ်ဂၤန့ၣ် ပဒိၣ်ထီၣ်ဘၣ်လၢပမိၢ် ဘၣ်ဆၣ်က့န့ၣ် တနံၤတဘျီပလဲၤအိၣ်သကိး ပကၠိမံပဲၣ်န့ၣ် ပလဲၤအိၣ်သကိး ပပုၢ်သဒါဖိန့ၣ် ပလဲၤအိၣ်သကိး ဒီးယပုၢ်သဒါဖိန့ၣ် အိၣ် 6 နံၣ်ဒီးအဝဲစူးကွံာ်သးလီၤ. ဒီးပအိၣ်တ့ၢ်ဒီးပဒီပုၢ်ဝဲၢ်လွံၢ်ဂၤလီၤ. ဒီးအခဲအံၤစ့ၢ်ကီးန့ၣ် ပဒီပုၢ်ဝဲၢ်အိၣ်တ့ၢ်ဒၣ်ခံဂၤလီၤ. ပဒီပုၢ်ဝဲၢ်ခံဂၤန့ၣ် အဝဲသ့ၣ်ကစၢ်ယွၤကိးက့ၤအီၤလံ ယပုၢ်ပိာ်မုၣ်ကစၢ်ယွၤကိးက့ၤအီၤဖဲဒၣ် လါ July 29 သီန့ၣ်လီၤ. အဃိသတးပအိၣ်တ့ၢ်ဒီးယပုၢ်ပိာ်ခွါဖိ အဝဲအိၣ်လၢအင်းစိန် ယဲယအိၣ်လၢမင်္ဂလာဒုံ ပအိၣ်တ့ၢ်ပဒီပုၢ်ဝဲၢ်ခံဂၤလီၤ. ကစၢ်ယွၤအဘျုးအဖှိၣ်လီၤ. ပတၢ်လဲၤခီဖျိသ့ၣ်တဖၣ်န့ၣ် အိၣ်အါမးလီၤ. ပမ့ၢ်တဲန့ၣ် ပလဲၤခီဖျိဘၣ်အီၤကီကီခဲခဲခးဒိၣ်မးလီၤ. ဒီးယကနၣ်သရၣ်ဒိၣ်အဲၣ်လီၤလးအတၢ်ကစီၣ်သ့ၣ်တဖၣ် မ့ၢ်တၢ်ဂံၢ်တၢ်ဘါလၢယဂီၢ် ဒီးယဘါသကိးဘၣ်တၢ်ဒီးဆီထံသီအဂ့ၢ်အကျိၤန့ၣ် ယအဲၣ်ဒိးတဲတစဲး အဝဲန့ၣ် ပ ခီဖျိလၢတၢ်ဆူးတၢ်ဆါသ့ၣ်တဖၣ်အဃိသတးဒီး ပှၤတဲလၢပကဘၣ်ကးတ့ၢ်ဃာ်သရိာ်သ့ၣ်တဖၣ် ဒီးပတဘါဘၣ်ယွၤလၢသရိာ်လၢၤဘၣ် ဖဲန့ၣ်န့ၣ် တၢ်ကီတၢ်ခဲဘၣ်ယၤလီၤ. မ့ၢ်ယကဘၣ်လဲၤဘါဘၣ်ယွၤဖဲလဲၣ်, ဒီးယကနၢ်ဟူဘၣ်ကစၢ်ကလုၢ်ကထါဖဲလဲၣ်, ဒီးတၢ်ကီတၢ်ခဲဘၣ်ယၤဒီးယအိၣ်အိၣ်ဒီး လၢခံတနံၤန့ၣ် ယဖိဒိၣ်မုၣ်ဖိတဂၤန့ၣ် အဝဲတဲယၤညါဒိၣ် အဝဲန့ၣ် ဆီထံသီဘါယွၤလၢ online မ့ၢ်နီၤ, လၢ live မ့ၢ်နီၤ, အဝဲန့ၣ်န့ၣ် မ့ၢ်တခါန့ၣ်န့ၣ် ယက share န့ၢ်နၤ ယသကိးမုၣ်ဖိအိၣ်ဖဲန့ၣ်တဂၤအဃိသတး အဝဲဒၣ် share န့ၢ်သးအဃိသတးန့ၣ် တၢ် ပှၤမ့ၢ်စးလီၤတၢ်ဘၣ်န့ၣ်ဒီး ယက share န့ၢ်နၤဒီး အဝဲ share န့ၢ်ယၤ, share န့ၢ်ယၤ မုၢ်ဆ့ၣ်လီၤန့ၣ် ယဘၣ်ခိးအဝဲသ့ၣ်က share န့ၢ်ယၤ, အဝဲသ့ၣ်မ့ၢ်ခိးမ့ၢ် share န့ၢ်ယၤမးဒီး ယဘၣ်ဘၣ်, ဘၣ်တဘျီဘျီဒီး အဝဲသ့ၣ်လၢ ပကတဲဒ်သိးလဲၣ် တၢ်ဆၢကတီၢ်ဒီး အဝဲသ့ၣ်တၢ်ဖံးတၢ်မၤ မ့ၢ်တဘၣ်ဘၣ်ယွၤဒီး မ့ၢ်တဘၣ်ဘၣ်ဝဲအဆၢကတီၢ်ဒီး ယဲလၢယတဘၣ်ဘၣ်. ဒီးလၢခံန့ၣ်ဒီး လၢခံယဖိခွါဖိအဝဲဒၣ်ဟဲက့ၤ ဟဲက့ၤဒီး ယတဲအီၤ ဖိခွါဧၢ မၤန့ၢ်အမိၢ်တဘီတၢ်ဝဲ လၢဆီထံသီန့ၣ် ယကဘၣ်ဘၣ်ယွၤဘၣ်ဆၢဘၣ်ကတီၢ်အဂီၢ်န့ၣ် မၤန့ၢ်ယၤဒီး အဝဲမၤန့ၢ်ယၤဒီး ယဘၣ်ဘၣ် ယဘၣ်ဘၣ်ယွၤဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်လၢကစၢ်ယွၤကတဲာ်ကတီၤန့ၢ်တၢ် လၢယဂီၢ်လၢတၢ်ဆိၣ်ဂ့ၤလၢယအဲၣ်ဒိးဘါယွၤသနာ် ဘါယွၤစ့ၢ်ကီး ယဘၣ်ဘၣ်ယွၤ အဃိသတးဒီး ယစံးဘျုးက့ၤကစၢ်ယွၤအဘျုးအဖှိၣ် ဒီးဖဲယဘါယွၤအဆၢကတီၢ်န့ၣ် တသီဘၣ်တသီ တသီဘၣ်တသီ သရၣ်မုၣ်သရၣ်သ့ၣ်တဖၣ်ဟ့ၣ်တၢ်ကစီၣ် ဒီးမ့ၢ်တၢ်ဂံၢ်တၢ်ဘါလၢယဂီၢ်ဒိၣ်မးလီၤ. ဖဲန့ၣ်အဆၢကတီၢ်န့ၣ် ပဟံၣ်ဖိဃီဖိသ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီၣ် တၢ်သူၣ်လီၤဘှံးသးလီၤတီၤတုၤဒၣ်လဲာ်န့ၣ် ပဘါက့ၤယွၤတကဲမ့ၢ်နီၤ. ဘၣ်ဆၣ်သနာ်က့န့ၣ် ယဂုာ်ကျဲးစၢးဒီး ယဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ ဒီးယတဲကစၢ်ယွၤ ဒ်ဖဲမ့ၢ်ကဲတၢ်သးဝံၣ်တံၤသကိး ပတံၤသကိးအဂ့ၤကတၢၢ်မ့ၢ်ဒၣ်ကစၢ်ခရံာ်လီၤ. အဃိသတးဒီး ယဘါထုကဖၣ်ဒ်သိးကစၢ်ကဟ့ၣ်ယၤတၢ်ဂံၢ်တၢ်ဘါ လၢယကသ့မ့ၢ်မိၢ်တဂၤလၢအပၢဆှၢတၢ်လၢဟံၣ်ဃီလၢတၢ်ဘၣ်လီၢ်ဘၣ်စးခဲလၢာ်ခဲဆ့အဂီၢ်န့ၣ် ဖဲန့ၣ်အဆၢကတီၢ်န့ၣ် အဃိသတးဒီး ယစံးဘျုးဒိၣ်မးလၢကစၢ်ယွၤသုးကျဲၤန့ၢ်တၢ်လၢယဂီၢ်လၢ ယကဘါသကိးဘၣ်ယွၤ ဒီး ပကတဲလၢသးအဂံၢ်အဘါန့ၣ် ကဆူၣ်ထီၣ်အဂီၢ်န့ၣ် ကစၢ်ယွၤကတဲာ်ကတီၤန့ၢ်ယၤအဃိသတးန့ၣ် ယစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးတၢ်လဲၤခီဖျိတၢ်အခါသ့ၣ်တဖၣ်အိၣ်ဘၣ်ဆၣ်သနာ်က့န့ၣ် ဒ်ပသရၣ်ဒိၣ်အဝဲဟ့ၣ်ခီဟ့ၣ်နီၤဒီးတဲဝဲအသိးန့ၣ် တၢ်အခါန့ၣ်ဝံၤဒီး တၢ်အဆၢန့ၣ်ဟဲဝဲအသိးန့ၣ် ယနီၢ်ကစၢ်စ့ၢ်ကီး ယပလၢၢ်ဘၣ်ဝဲ ဒီးယခံစားဘၣ်မ့ၢ်နီၤ. အဝဲန့ၣ်အဃိသတးန့ၣ် ကဲထီၣ်မးတၢ်အုၣ်အသးလၢယဂီၢ်, ဒီးယတအုၣ်ယသးန့ၣ် ယအိၣ်တသ့ဘၣ်. အဃိသတးဒီး ဖဲသရၣ်ဒိၣ်တဲယၤအဆၢကတီၢ်န့ၣ်ဒီး ယအုၣ်ယသး, ဒီးတဂီၤညါအံၤ ယပၢၢ်လီၤစ့ၢ်ကီးန့ၣ် ပကတဲဒ်သိးလဲၣ်, ယလိၤတကိၢ်လၢၤဘၣ်, ဘၣ်ဆၣ်သနာ်က့ အိၣ်တဒၣ်နၤအံၤထံယွၤဒီး မတၤ ယမံပူၤဒၣ် ယအဲၣ်ဒိးကူၣ်တစဲးတစဲးဖိလီၤ. ယနီၢ်ကစၢ်ဒၣ်ယဲန့ၣ် ယကဘၣ်ကူၣ်န့ၣ် ယသ့ပျံၤဒီး ယတၢ်လၢယၤ ယမ့ၢ်ကူၣ်န့ၣ် ယံာ်တဘီတလါဆံလါန့ၣ်မး ဘျါ. အဃိသတးန့ၣ် ဒ်သိးယသုတကူၣ်အဂီၢ်လၢ ယဂုာ်ကျဲးစၢးဒီးကတီၤယသးလီၤ. ဘၣ်ဆၣ်ခဲခဲအဲၣ်ဒိးကူၣ်တစဲးတစဲးဖိဘၣ်နီၤ. ဘၣ်ဆၣ်က့န့ၣ် ယနာ်သပှၢ်ကတၢၢ်လၢကစၢ်ယွၤန့ၣ် ကမၤဘျါယတၢ်ဆူးတၢ်ဆါလီၤနီၤ. ဖဲဝံယံးရမံယၤအဆၢဒိၣ် 17 အဆၢဖိ 14 န့ၣ် ဖဲန့ၣ်န့ၣ် ကစၢ်ဧၢ, မၤဘျါက့ၤယၤတက့ၢ်ဒီးယကဘျါက့ၤလီၤ. အုၣ်က့ၤခီၣ်က့ၤယၤတက့ၢ်ဒီး ယကတုၤလၢတၢ်အုၣ်က့ၤခီၣ်က့ၤယၤလီၤ. အဂ့ၢ်ဒ်အံၤ, နမ့ၢ်ယစံးထီၣ်ပတြၢၤတၢ်အလီၢ်လီၤ. အဃိသတးဒီး ကစၢ်ယွၤအကလုၢ်ကထါဟ့ၣ်ဆူၣ်ထီၣ်ပဂံၢ်ပဘါ ဒ်သိးပဝဲသ့ၣ်တဖၣ် ပမ့ၢ်ရ့ဒီးကစၢ်ယွၤ, ပမ့ၢ်လဲၤတၢ်ဒီးကစၢ်ယွၤန့ၣ် ကစၢ်ယွၤန့ၣ် အဝဲန့ၣ်ကတဲာ်ကတီၤတၢ်လၢပဂီၢ်န့ၣ် ယပလၢၢ်ဘၣ်အီၤယဲဒၣ်န့ၣ်လီၤ. အဃိသတးလၢယတၢ်လဲၤခီဖျိန့ၣ် တၢ်ကီတၢ်ခဲအါမးလီၤ. ဘၣ်ဆၣ်သနာ်က့န့ၣ် လၢတၢ်ကီတၢ်ခဲအါမးအကျါန့ၣ် ယအဲၣ်ဒိးတဲယတၢ်လဲၤခီဖျိ ဘၣ်ဃးဒီးယဖိခွါ အဝဲဒၣ် မ့ၢ်ပှၤတဂၤလၢယဖိခွါအိၣ်ခံဂၤ, အဝဲန့ၣ်န့ၣ် ပမ့ၢ်ဘၣ်ကွၢ်လၢအက့ၢ်အဂီၤ သုမ့ၢ်ထံၣ်န့ၣ် အသူတဂၤအဝါတဂၤ, ဘၣ်ဆၣ်သနာ်က့ အတၢ်အိၣ်မူအီၤန့ၣ်လၢအသူတဂၤအဝါ အဝါတဂၤန့ၣ်သူ. အဃိသတးဒီး တၢ်လဲၤခီဖျိဖိတဂၤအံၤ တၢ်ကီတၢ်ခဲန့ၣ် အဝဲအိၣ်မူဖဲအသး မၤဖဲအသး လဲၤဖဲအသး, မိၢ်ပၢ်တၢ်ကတိၤတကနၣ်ဖဲမိၢ်မၤအသးန့ၣ် မၤလီၤစးထီၣ်လၢ အဝဲဒိၣ်ထီၣ်န့ၣ် တဆီတဆီန့ၣ် မၤဒၣ်ဖဲအသးလီၤ. အဝဲန့ၣ် လဲၤဒၣ်ဖဲအသးလီၤ တုၤလၢအိၣ်တုၤခဲအံၤန့ၣ် အဝဲဖဲတၢ်မိၣ်မၤဝဲအသးန့ၣ် မၤဝဲလီၤ နတဲအီၤတန့ၢ်ဘၣ်. ဘၣ်ဖဲ ပကတဲဒ်လဲၣ် ဖဲ 2017 န့ၣ် အဝဲဒၣ်ဟးလီၤလၢဟံၣ်ပူၤ ဒီးတမၤတၢ်ဆဲးတၢ်ပၢလၢၤဝဲဘၣ်. ဖဲန့ၣ်န့ၣ် ယဘၣ်ကိၢ်ဘၣ်ဂီၤ ဒီးအဝဲမ့ၢ်ပှၤတဂၤလၢ ဟ့ၣ်ဟံၣ်ဖိဃီဖိတၢ်ကီတၢ်ခဲအဃိသတးန့ၣ်ဒီး ပၢ်ဒီပုၢ်ခံဂၤန့ၣ်သးဒိၣ်အီၤ, ဒီးအဝဲတဲဝဲဒၣ်လၢတဘၣ်မ့ၢ်ဟဲက့ၤလၢဟံၣ်လၢၤတဂ့ၤ. ဘၣ်ဆၣ်သနာ်က့ဒီးဖိတဂၤအံၤန့ၣ် ယချုးအီၤလၢတၢ်ခူသူၣ်အပူၤလီၤ. ယချုးအီၤလၢတၢ်ခူသူၣ်အပူၤဒီး ယတဲကစၢ်ယွၤလီၤ, ကစၢ်ယွၤဧၢ, ယဖိခွါတဂၤအံၤဘၣ် ဖဲအိၣ်တၢ်လီၢ်န့ၣ် ဒီးတဒၢအီၤ, ဒီးဟ့ၣ်က့ၤအီၤတၢ်ကူၣ်သ့တၢ်သ့ၣ်ညါ လၢအကပီၢ်ယၢ်လီၤက့ၤအသး. အဃိသတးဒီး ယဘါထုကဖၣ်ထီဘိဒီးဒုးပူၤဒုးပျဲၤအီၤလၢတၢ်ကီတၢ်ခဲ, အဝဲန့ၣ်န့ၣ် ယဘါထုကဖၣ်လၢအဂီၢ် ဒ်သိးကသ့ၣ်နီၣ်ပီၢ်ယၢ်လီၤက့ၤအသးဒီးဟဲက့ၤဆူဟံၣ်, အဝဲန့ၣ်ဒီး ယဘါထုကဖၣ်ဒီး သရၣ်သမါသ့ၣ်တဖၣ်လၢဟဲအိၣ်သကိးယၤသ့ၣ်တဖၣ်လၢယတဲပျး, ဒီး တုၤဒၣ်လဲာ် ယမဲာ်ထံလီၤလၢသရၣ်သမါသ့ၣ်တဖၣ်အမဲာ်ညါလၢ ယဖိတဂၤအံၤအဂီၢ်, ဒီးလၢခံန့ၣ် တၢ်ကစီၣ်ဟဲတုၤဘၣ်နီၤ, ဒီးယတဲသရၣ်သ့ၣ်တဖၣ်လၢ ဘါထုကဖၣ်န့ၣ်ယၤ ဒီးယဲစ့ၢ်ကီးယဘါထုကဖၣ်, ကစၢ်ယွၤအိၣ်ဖိတဂၤအံၤန့ၣ် သံမ့ၢ်ဂ့ၤ မူမ့ၢ်ဂ့ၤန့ၣ် ယအဲၣ်ဒိးနၢ်ဟူကစီၣ်, မ့ၢ်သံဒီးသံ မ့ၢ်မူဒီးမူအီၤနီၤ, ယအဲၣ်ဒိးနၢ်ဟူဒီးအကစီၣ်လီၤ. အကစီၣ်မ့ၢ်ဂ့ၤဒီးယအဲၣ်ဒိးနၢ်ဟူလီၤ, အကစီၣ်မ့ၢ်အၢဒီးယအဲၣ်ဒိးနၢ်ဟူလီၤ. အဃိသတးဒီး ယဃ့ဘါထုကဖၣ်ဒ်န့ၣ်ဒီး ကစၢ်ယွၤန့ၣ်စံးဆၢယတၢ်ထုကဖၣ်လီၤ. အဝဲန့ၣ်န့ၣ် ယနၢ်ဟူတၢ်ကစီၣ်န့ၣ် တမ့ၢ်တၢ်ကစီၣ်လၢအမုာ်, တၢ်ကစီၣ်န့ၣ် အဝဲလဲၤလီၤဘၣ်လၢဃိာ်ပူၤ, ဒီး ဖဲန့ၣ်န့ၣ် ယဖိခွါအပၢ်န့ၣ်တဲယၤန့ၣ် နဖိခွါတဂၤန့ၣ် ပာ်တဃာ်အီၤဒ်သိးန့ၣ်ဒီး တဘၣ်လဲၤကနၣ်အီၤတဂ့ၤဒီး, ဘၣ်မနုၤလဲၣ်ဆိုတော့ အဝဲဒ်သိးကသ့ၣ်နီၣ်ဖီၣ်ယၤလီၤက့ၤအသးဒီး တဲတၢ်လၢအိၣ်ဘၣ်လၢဃိာ်ပူၤဒီး မ့ၢ်ကအိၣ်ဘၣ်ဒ်လဲၣ် ကအီၣ်ဘၣ်ဒ်လဲၣ်ဒီး ပှၤကမၤဒ်လဲၣ် နတသ့ၣ်ညါ မ့ၢ်တၢ်ဂ့ၤဒ်လဲၣ်ဒ်လဲၣ် နတသ့ၣ်ညါ. ဒီးအဝဲန့ၣ်ဒီး ယတဲ ယဃ့တၢ်ခွဲးတၢ်ယာ်လၢအဝဲသ့ၣ်ဒီး ယတဲအီၤ ယကလဲၤထံၣ်အီၤတဘျီဖိ ဘၣ်မနုၤလဲၣ်န့ၣ် မ့ၢ်တၢ်ဂ့ၤဒ်လဲၣ် မ့ၢ်မနုၤလဲၣ် ပတသ့ၣ်ညါဘၣ်. အဝဲန့ၣ်အဃိသတးန့ၣ်ဒီး ယတဲဒ်သိးန့ၣ်ဒီး လၢခံဒီးအပၢ်န့ၣ်ပျဲယၤလီၤ, ပျဲယၤဒီးယလဲၤ, ယလဲၤန့ၣ် ပှၤဆဲးကျဲယၤန့ၣ် ကစၢ်ယွၤမၤတၢ်လၢယဂီၢ်လီၤ. ပှၤဆဲးကျဲယၤန့ၣ် ပှၤလၢအလဲၤတနီၤနီၤန့ၣ် တသ့ၣ်ညါ, အဝဲသ့ၣ်အိၣ်တၢ်လီၢ်အဒၢးဒီး အိၣ်တၢ်လီၢ် ပကတဲဒ်သိးလဲၣ် အဆောင်ဒီးအခန်းန့ၣ်မ့ၢ်နီၤ, အဝဲဒၣ်န့ၣ် ပှၤတသ့ၣ်ညါဆိုတော့ ပှၤကဲထီၣ်တၢ်ကီတၢ်ခဲလၢပှၤဂီၢ်ဖးဒိၣ်လီၤ. ယဲဒၣ်ဟီန့ၣ် တၢ်ပိာ်မုၣ်ဖိန့ၣ် အဝဲဆဲးကျဲယၤန့ၣ် တဲယၤတၢ်ဝဲန့ၣ်ဒီး ယကဘၣ်လဲၤလၢမတၤမတၤအအိၣ်မ့ၢ်နီၤ, အဝဲတဲယၤတဘျီဃီဒီးယလဲၤ, ဒီးယဘၣ်လဲၤစိာ်မနုၤမနုၤ အဝဲန့ၣ်ဒီး အဝဲတဲယၤ, တဲယၤဒီးယလဲၤစိာ်ဒီး တၢ်ခဲလၢာ်ခဲဆ့န့ၣ် အသီဝဲန့ၣ်န့ၣ် ယထံၣ်ဘၣ်အီၤလီၤ. ဒီးပဘၣ်လဲၤန့ၣ် တၢ်ကီတၢ်ခဲလီၤ, ပှၤကညီအါကံလီၤ. နဘၣ်လဲၤတီၢ်လီၤလံာ်, နတီၢ်လီၤလံာ်ဝံၤဒီးမးန့ၣ်ဒီး လၢခံမးဒီး ပှၤကိးက့ၤနမံၤဒီး နဘၣ်လဲၤထံၣ်အီၤ, ဒီးနလဲၤထံၣ်ဘၣ်အီၤန့ၣ် နထံၣ်ဘၣ်ဒီး 10 မံးနံး မံးနံး 20 လီၤ. ဘၣ်ဆၣ်သနာ်က့ လၢတၢ်စူၢ်ကျါအီၤလၢနဘၣ်တန်းစီလၢ အန့ၣ်တၢ်ကိၢ်ကျါဒီး တၢ်ကီတၢ်ခဲလၢမိၢ်ပၢ်သ့ၣ်တဖၣ်အဂီၢ်အါမးလီၤ. ဒီးဖဲန့ၣ်န့ၣ် ယလဲၤထံၣ်ဘၣ် မိၢ်သ့ၣ်တဖၣ်ဘၣ် တနီၤနီၤမိၢ်တဆၢတဟဲနကနီကနီဒီးအခိၣ်ဝါအီဖိ, ဒီးယသုကွၢ်ဖံ, အဝဲနဟဲထံၣ်မတၤလဲၣ်, အဝဲတဲယဟဲထံၣ်ယဖိခွါ ယဖိခွါဝဲန့ၣ်ဒီး အဝဲန့ၣ်န့ၣ် အိၣ်ဒၣ်အတၢ်အံၤအံၤဆံးဆံးလီၤဒီး ဘၣ်ဆၣ်သနာ်က့နီၤ အသးဒိၣ်, အသးဒိၣ်ဘၣ်ဖိတစဲးဖိတဘီဒီး မၤကမၣ်ဘၣ်တၢ်အဃိသတးလီၤဘၣ်နီၤ. ပထံၣ်ဘၣ်မိၢ်သ့ၣ်တဖၣ်အတၢ်ကိၢ်တၢ်ဂီၤသ့ၣ်တဖၣ် ဖဲန့ၣ်အခါန့ၣ် ယလဲၤထံၣ်ဘၣ်တၢ်, ဒီးယကွၢ်ဒီး ယမၤန့ၢ်ဘၣ်တၢ်မၤလိအီၤလီၤ. ဒီးအဝဲသ့ၣ်အအိၣ်န့ၣ် ပမ့ၢ်လဲၤရှဲန့ၢ်အီၤတိၢ်န့ၣ် ဘၣ်ဟ့ၣ်, ပမ့ၢ်ရှဲန့ၢ်အီၤတကလးန့ၣ် အဝဲသ့ၣ်မၤန့ၢ်ဘၣ်ဒၣ်ဝဲဒၣ် အန့ၣ်မ့ၢ် 1,000 လီၤ 2,000 န့ၣ်ပှၤ, ဒီးယဆ့ၣ်နီၤယစဉ်းစားဒီး ယတဲအီၤလိာ်ဝဲဒၣ်တခီန့ၣ် ပဝဲပှၤခရံာ်ဖိတဆၢဒီး ပမ့ၢ်ဟ့ၣ်တၢ်ဆံဆဲၣ်ပူတပူန့ၣ် ပဟ့ၣ်ဘၣ် ပပာ်ဒၣ် တကလးန့ၣ် 1,000 လီၤ. အခဲအံၤတၢ်လီၢ်တခါအံၤ အဝဲအံၤဟီၣ်ခိၣ်အလဲၤရၤ, ဟီၣ်ခိၣ်အလဲၤရၤ နဟဲနဘၣ်ဟ့ၣ် 2,000, အီ တၢ်ဝဲအံၤန့ၣ် တၢ်မၤလိလၢယဂီၢ်လီၤ. အဝဲတဘျီဒ်ယကဘၣ်ဘှီက့ၤယသးလၢ တၢ်ဆံဆဲၣ်ပူတပူအံၤဒုးန့ၣ် လဲၤရၤမးနဘၣ်ဟ့ၣ် 2,000 ဒုး ကစၢ်ယွၤအအိၣ်ဒုးဘၣ်ဟ့ၣ်လီၤ. အဝဲန့ၣ်ဒီး ယမၤန့ၢ်တၢ်မၤလိ ကစၢ်ယွၤသိၣ်လိယၤ, ဒီးလၢခံဒီးအဝဲလီၤဘၣ်ဝဲဒၣ်, လီၤဘၣ်ဝဲဒၣ်ဒီးလၢခံ ယလဲၤအိၣ်တဘျီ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 န့ၣ် လၢခံယဘၣ်မၤဒ်လဲၣ်န့ၣ်န့ၣ် လၢအပၢ်အီၤန့ၣ် တၢ်ဃူတၢ်ဖိးန့ၣ် လိၣ်တလၢအိၣ်တလၢအပူၤတဂၤ, တၢ်န့ၣ်ယဘၣ်မၤဒ်လဲၣ်န့ၣ် အပူၤမံလဲၤတၢ် ယဘၣ်မၤတဃာ်တၢ်အီၣ်တၢ်အီလၢမုၢ်ဟါခီ, ဒီးအပူၤမံလဲၤတၢ်မၤမးဒီး ယဘၣ်လဲၤဃ့ၢ်လီၤတတတတ ဒ်န့ၣ်စ့ၢ်မး ဒီးယဘၣ်ထီၣ်တၢ်မၤအီၤတခီတခီစ့ၢ်ဒီး ဘၣ်တဘျီဘျီဒီး ယတထံၣ်အီၤ ယလဲၤရှဲဒၣ်တၢ်အီၣ် ယလဲၤရှဲတ့ၢ်န့ၢ်အီၤတၢ်အီၣ်ဒီးယဟဲက့ၤလီၤ. အဝဲန့ၣ် ဒီးလၢတၢ်ဂ့ၢ်တၢ်ကျိၤမ့ၢ်အိၣ်လၢ ယကဘၣ်ထံၣ်အီၤ ယကဘၣ်တဲအီၤဒီး ဖဲန့ၣ် ဖဲအဝဲအိၣ်ဖဲတၢ်ထဲန့ၣ်အခါန့ၣ် ယရှဲန့ၢ်အီၤလံာ်စီဆှံ ယတဲအဖိခွါ အဝဲနကျဲကတၢၢ်လံ, နမ့ၢ်တပီၢ်ယၢ်လီၤက့ၤနသးန့ၣ် ဆူမဲာ်ညါန့ၣ် ကစၢ်ယွၤကဘှီနၤအါန့ၢ်ဒၣ်ဝဲဒံး, နမ့ၢ်တဒိကနၣ်မိၢ်ပၢ်အကလုၢ်ဒုန့ၣ် ကစၢ်ယွၤကဘှီနၤလီၤန့ၣ် ယတဲအီၤ, ယတဲအီၤဒီးလၢခံန့ၣ် အဝဲဒၣ် လၢရူလၢတ့ဒုန့ၣ် ယတပိာ်နခံဘၣ် ယတဲအီၤ ယကတိၤတၢ်လၢပလံး ယကတိၤတၢ်လၢ အန့ၣ် လၢအန့ၣ်မ့ၢ် ရှ့န့ၣ်ဒီး တရားသူကြီး ဒီး ယကတိၤတၢ်တဘၣ်ဘၣ် ယတဲအီၤ အဝဲန့ၣ်ဒု အဝဲတဲအမိၢ်တဘၣ်ပိာ်ယခံဒ်ဒီး ယကလဲၤဒၣ်တဂၤလီၤဒီး အဝဲန့ၣ် အိၣ်ဒၣ်ဟဲဆှၢဒိဒီးယၤဒီး တၢ်လၢအလိၣ်ဘၣ်လၢယၤန့ၣ်ဒီး ဟဲမၤစၢၤယၤလီၤဒီး မၤစၢၤယၤ အဝဲလၢခံကတၢၢ်တဘျီလီၤဒီးတဲယၤ, ယတဲဖိခွါဧၢ နလီၢ်ခံကတၢၢ်တဘျီန့ၣ် အါမးလံလီၤ ယတဲအီၤ, အဝဲန့ၣ်ဒီး အဝဲတဲ အဝဲအံၤဒုလၢခံကတၢၢ်တဘျီလီၤမိၢ်ဒီး အဝဲန့ၣ်ဒီး ယတဲအခဲအံၤန့ၣ် လၢနဂီၢ်န့ၣ် အိၣ်ဒၣ်မိၢ်တဂၤလီၤ ဒီးကစၢ်ယွၤလီၤ ယတဲအီၤ, အတၢ်အဃိသတးန့ၣ် ဃ့ဘါထုကဖၣ်ကစၢ်ယွၤလၢ ကစၢ်ယွၤကဘှီဘၣ်က့ၤနသူၣ်နသး ဒီးနကကဲထီၣ်ပှၤအဂ့ၢ်လီၤ ယတဲအီၤဒ်သိးန့ၣ်, ယတဲအီၤဒ်သိးန့ၣ်ဒီး အဝဲတဲဝဲဒၣ် အမိၢ်ဒီးမ့ၢ်ဒီး ယတမၤလၢၤဘၣ်ဒီး တၢ်အၢတၢ်သီယတမၤလၢၤဘၣ်ဒီး အဝဲတဲဝဲဒ်န့ၣ်ဒီး လၢခံဒီး လၢခံယလဲၤထံၣ်အီၤတဘျီတဘျီဒီး အဝဲတဲဝဲဒ်လဲၣ် အမိၢ်ဒီး ယမ့ၢ်ကဟဲက့ၤထီၣ်လီၤန့ၣ် ယတအိၣ်လၢယ plan လၢၤဘၣ်ဒီး ယကအိၣ်လၢကစၢ်ယွၤအပလၢၢ်အပူၤလီၤ. ယတဲအီၤ နမ့ၢ်ဟဲက့ၤထီၣ်လီၤန့ၣ် နကမၤမနုၤလဲၣ် ယသုပှၤ. အဝဲတဲ တၢ်တအိၣ်လၢတၢ်ပလၢၢ်လၢၤဘၣ်ဒီး တၢ်ကအိၣ်လၢကစၢ်ယွၤအပလၢၢ်လီၤ. ဖဲကစၢ်ယွၤမဲာ်သး ဖဲကစၢ်ယွၤတဲသးန့ၣ် တၢ်ကမၤလီၤဒီး တၢ်ဃ့ဘါထုကဖၣ်ကစၢ်ယွၤဒ်န့ၣ်ဒီး တဲအဝဲန့ၣ်ဒီး အဝဲန့ၣ်ဒီးလၢခံန့ၣ် တဆီတဆီဒီး ကယံာ်တနံၤတခီန့ၣ် ကယံာ်တနံၤတခီဒီး ပှၤပာ်လီၤအမဲာ်လီၤ. ပှၤပာ်လီၤအမဲာ်လၢကလီၤဘၣ်ဝဲဃိးနံၤဒီး တဲအီၤ ယတုၤယဒွးယဖိခွါအသးအိၣ် 33 နံၤ ဃိးနံၤတဘျီလၢ 40 ကပၤကဟဲက့ၤထီၣ် ဘၣ်ယကအိၣ်မူဘၣ်လဲၣ်. ဘၣ်ဆၣ်သနာ်က့ ယဃ့ဘါထုကစၢ်ယွၤ ယဃ့ဘါထုကဖၣ်ကစၢ်ယွၤဒ်လဲၣ်န့ၣ် ယတဲကစၢ်ယွၤဧၢ ယဖိတဂၤအံၤဘၣ် မ့ၢ်ဟဲက့ၤထီၣ်လီၤဘၣ်ဝဲဒီး မ့ၢ်ကကဲလီၤပှၤလၢကဲထီၣ်တၢ်ဆိၣ်ဂ့ၤ, အကဲထီၣ်တၢ်ဘျုးတၢ်ဖှိၣ်လၢဟံၣ်ဖိဃီဖိဒီးပှၤလၢဘၣ်ထွဲဒီးအီၤသ့ၣ်တဖၣ်န့ၣ် မ့ၢ်ကကဲထီၣ်တၢ်ဘျုးတၢ်ဖှိၣ်အဃိသတးန့ၣ် ဒုးဟးထီၣ်အီၤချ့ချ့. နမ့ၢ်ထံၣ်လၢတကဲထီၣ်တၢ်ဘျုးတၢ်ဖှိၣ်ဘၣ် ပှၤဝဲအံၤဟဲက့ၤထီၣ်လီၤလၢ ကအိၣ်ဒၣ်ဒ်လီၢ်လီၢ်အဃိသတးန့ၣ် တဘၣ်ဒုးဟးလီၤလၢဒုးအိၣ်သးဖဲန့ၣ်တနဲၣ်နဲၣ်န့ၣ် ယဘါထုကဖၣ်ဒ်န့ၣ်လီၤ. ယတဲဒၣ်ကစၢ်ယွၤဒ်န့ၣ်လီၤ. အန့ၣ် ယဘါထုကဖၣ်ဒ်န့ၣ်လီၤ. ဒီးလၢခံဒီး အဝဲ ပှၤပာ်လီၤအီၤဃိးနံၤဒီးဝဲဒီး အဝဲမၢလီၤယၤ, မၢလီၤယၤဒီးတဲယၤ, အမိၢ်ဒီး ပှၤပာ်လီၤယၤဃိးနံၤ, ယတဲဖိခွါ ကစၢ်ယွၤအတၢ်သုးတၢ်ကျဲၤလီၤ. တၢ်လၢနမၤန့ၣ် နဘၣ်ဟ့ၣ်ဆၢက့ၤလီၤ. ယတဲအီၤ ဘၣ်နတကနၣ်မိၢ်ပၢ်ကလုၢ်န့ၣ်လီၤ. ယတဲအီၤအသိးန့ၣ် ဒီးလၢခံအဝဲတၢ်တခါန့ၣ် ကိးယံာ်တလါဒီး အဝဲ မဲပှၤဆဲးန့ၢ်အဖိလၢအဝဲကထီၣ်လီၤဘၣ်ဒီး အဝဲကထီၣ်လီၤဘၣ်ဒီး ယတနာ်အီၤဘၣ်မနုၤလဲၣ်ဆိုတော့ အဝဲန့ၣ် ပှၤပာ်လီၤအီၤန့ၣ်အိၣ်ဒံးဒၣ်တလါဒံးလီၤဆိုတော့ တလါဘျဲၣ်ဘျဲၣ်ဖိဒံးလီၤဆိုတော့ ယတနာ်အီၤ, ယတနာ်ဒီးလၢခံဒီး ယလဲၤထံၣ်အီၤ, ယလဲၤထံၣ်အီၤဒီး အဝဲတဲမ့ၢ်မိၢ်ဒီး ယကထီၣ်လီၤဘၣ်ဒီး အဝဲတဲဝဲဒ်သိးန့ၣ်, ဒီးလၢခံအန့ၣ်ဒီး ယတဲအီၤ အဝဲန့ၣ်ကစၢ်ယွၤအဘျုးအဖှိၣ်လီၤ, နမ့ၢ်ထီၣ်လီၤဘၣ်အဃိသတး ဘၣ်ဆၣ်ယတနာ်ဒံးဘၣ်, ယတထံၣ်လၢအဝဲဟဲက့ၤထီၣ်လီၤဘၣ်ဒံးအဃိသတးန့ၣ် ယတနာ်ဒံးဘၣ်. ဘၣ်ဆၣ်က့န့ၣ် ယဃ့ကစၢ်ယွၤ ယတဲကစၢ်ယွၤ, ကစၢ်ယွၤဧၢ ယတဲတဃာ်နၤ, ယဖိအံၤမ့ၢ်ကဲလီၤတၢ်ဆိၣ်ဂ့ၤမၤပျဲလီၤနီၤ, မ့ၢ်တကဲလီၤတၢ်ဆိၣ်ဂ့ၤ မ့ၢ်တကဲလီၤတၢ်ဘျုးတၢ်ဖှိၣ်တဘၣ်ပျဲလီၤဒီး ယတဲတဃာ်နၤ. အဝဲန့ၣ်ဒီး လၢခံအဝဲလီၤတံၢ်လီၤ, မုၢ်နံၤမုၢ်သီတဲလီၤယၤဒီး ဒီးဖဲန့ၣ်န့ၣ် ယအိၣ်တမုာ် အဝဲကဟဲက့ၤထီၣ်လီၤအနံၤန့ၣ် ယအိၣ်တမုာ်ဒီး ယဆဲးကျဲလီၤယပုၢ်ဖိလၢ အင်းစိန် ယတဲအဖါတံၢ်န့ၣ်, ဒ်စံဧၢ, လဲၤအိၣ်နဖိဒိၣ်, နဖိဒိၣ်ကဟဲက့ၤထီၣ်လီၤဘၣ်ဘၣ်နီၤ. ဒီး အဝဲန့ၣ်အဃိသတး ယအိၣ်တမုာ်အဃိသတးန့ၣ် ဝံၤဒီး ကိးပာ်တဃာ်လၢနအိၣ်ဝံၤဒီး မ့ၢ်ဟဲက့ၤထီၣ်လီၤန့ၣ် မၤန့ၢ်အီၤဒ်လဲၣ်ဒ်လဲၣ်, အဃိသတး ဘၣ်ဆၣ်က့န့ၣ် ယတဲအီၤ တၢ်လၢနသူအီၤလၢတၢ်ထဲညါအိၣ်ခဲလၢာ်ခဲဆ့န့ၣ် တဘၣ်ဟဲက့ၤစိာ်နီတခါလၢၤဒံး, ယဟ့ၣ်လီၤနၤတၢ်တဆၢန့ၣ် တဘၣ်ဟဲက့ၤစိာ်နီတခါဒံး, ဟဲက့ၤဒၣ်နနီၢ်တဂၤလီၤ. ဒီးနကူနကၤလၢနဟဲက့ၤကူက့ၤကၤအီၤလၢ နလိၤသနာ်က့န့ၣ် စူးကွံာ်ခဲလၢာ်ခဲဆ့ တၢ်တဂ့ၤတဘၣ်ခဲလၢာ်ခဲဆ့န့ၣ် စူးကွံာ်, ပိာ်မူက့ၤတၢ်အိၣ်မူအသီဒီး ယတဲအီၤဒ်သိးန့ၣ်ဒီး လၢခံအဖါတံၢ်လဲၤအိၣ်အီၤဒီး အဝဲဟဲက့ၤဝဲဒၣ်ဒီး ယတဲကိးပာ်တဃာ်လၢနအိၣ် ဘၣ်မနုၤလဲၣ်ဆိုတော့ အပုၢ်အီၤန့ၣ်အိၣ်ဒံး ပကဟဲက့ၤကိးလၢဟံၣ်န့ၣ် မ့ၢ်အဝဲတဲဝဲ ယဖိခွါအစံအီၤန့ၣ်တဲ နမ့ၢ်ဟဲက့ၤကိး ကိးကိးမ့ၢ်ဟဲက့ၤန့ၣ် ယကဟးလီၤဆိုတော့ အီၤတၢ်ကိးဘၣ်ယၤဒီးလီၤ. တၢ်ကိးဘၣ်ယၤ ပဃ့ဘါထုကဖၣ်စၢ် ကစၢ်ဧၢ မၤစၢၤယၤလီၤ. ယဟံၣ်ဖိဃီဖိကအိၣ်ဒီးတၢ်ဘၣ်လီၤဘၣ်စးအဂီၢ် မၤစၢၤယၤလီၤ. နမ့ၢ်တမၤစၢၤယၤဒီး ယမၤတၢ်တသ့လၢၤဘၣ်. ယကမ့ၢ်မိၢ်တဂၤလၢအအိၣ်လၢဖိဒီးဝၤအဘၢၣ်စၢၤလၢတၢ်ကူၣ်သ့လီၤ. ဟ့ၣ်ယၤတၢ်ကူၣ်သ့ ဒ်သိးယကကဲထီၣ်တၢ်ဘျုးတၢ်ဆိၣ်ဂ့ၤ ဒီးယဟံၣ်ဖိဃီဖိကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးဖဲန့ၣ်အဝဲဟဲက့ၤဒီး ယစဉ်းစားလီၤ ကစၢ်ယွၤဧၢ သုကျဲၤတၢ်လၢယဖိခွါတဂၤအံၤအဂီၢ် မ့ၢ်ယကဘၣ်အိၣ်ဘၣ်ဒ်လဲၣ် ဒီးအိၣ်ဝဲဖဲအဖါတံၢ်အိၣ်ဒီး ယတဲဒ်စံ ကိးပာ်တဃာ်နဖိဒိၣ်ခွါဖိမီကိး, မ့ၢ်ယကသုကျဲၤက့ၤတၢ်ကယီကယီ, ဒီးအဝဲနာ်က့အိၣ်လၢအဖါတံၢ် ဒိကနၣ်ယကလုၢ်, အဝဲတဲအမိၢ် ဖဲနပာ်ယၤအလီၢ် ဖဲနတခါန့ၣ်ယၤလီၤ. အဝဲစးသ့ၣ်ညါလီၤအသး, သ့ၣ်ညါလီၤအသး ပီၢ်ယၢ်လီၤအသး, ဘၣ်မနုၤလၢဟံၣ်ဖိဃီဖိန့ၣ် အဝဲမၤဟ့ၣ်ဝဲတၢ်ကီတၢ်ခဲအါမးန့ၣ် သ့ၣ်ညါဝဲဒၣ်, သ့ၣ်ညါလီၤအသးဒီး အိၣ်ဝဲစရီ, အိၣ်ဝဲဒီးလၢခံန့ၣ် လၢခံဒီးန့ၣ် ဘၣ်လၢအန့ၣ် ဒ်ညါပှၤဘီလီၤတၢ်အိၣ်ဖှိၣ်သရၣ်အဟံၣ်ဘၣ်, အဝဲန့ၣ်ဒီး ယဆဲးကျၢဆူန့ၣ် သရၣ်မုၣ်အစဲဒီး ဖံရှုဒီး အဝဲဒီး ယတဲအီၤန့ၣ် ပှၤဘီလီၤတၢ်အိၣ်ဖှိၣ်သရၣ်အဟံၣ်ဝံၤလံဧါ, အဝဲတဲတဝံၤဒံးဘၣ်ဒီး ယတဲလၢအါပ့ၤလိာ်ဧါ, အဝဲတဲလၢအါပ့ၤလိာ်, လၢအါပ့ၤမ့ၢ်လိာ်အဃိသတးန့ၣ် ယကဆှၢလီၤယဖိခွါလီၤ ယတဲအီၤ, အဝဲမ့ၢ်ဟဲမံလဲၤမၤစၢၤဝဲဒၣ်ဒီး ယတဲသရၣ်မုၣ်အစဲန့ၣ် သိၣ်လိအီၤ ပှၤကညီကျိာ်တစဲးတစဲးဖိဒီး တၢ်တခါန့ၣ် ဒီး ဘူးလၢတၢ်ဘါယွၤကၠိစရီ မံလဲၤထီၣ်တၢ်ဘါယွၤကၠိဒီး အဝဲဒ့တၢ်သ့, သးဝံၣ်တၢ်သ့စရီ မံဘဘူးထူဘါယွၤဒ့တၢ်သးဝံၣ်တၢ်စရီ အသးကလဲလီၤအသးဒီး အဝဲန့ၣ်ဒီး ယလဲၤဆှၢအီၤလီၤ. ယလဲၤဆှၢအီၤဒီး ယအါတံၢ်အီၤလၢ အမုၢ်ဂၤသရၣ်မုၣ်အစဲဒီး ယတဲဖိခွါ အိၣ်မူဂ့ၤဂ့ၤနီၤ, အိၣ်မူဂ့ၤဂ့ၤကတၢၢ်လီၤ. နမ့ၢ်တအိၣ်မူဂ့ၤဂ့ၤကတၢၢ် နမ့ၢ်မၤဟးဂီၤယမဲာ်ခဲတဘျီဒုးန့ၣ် ယလဲၤတမ့ၢ် ယအိၣ်မူကသ့လဲၣ်အိၣ်လီၤ, ယတဲအီၤဒ်သိးန့ၣ်ဒီး ယပာ်တ့ၢ်အီၤဖဲန့ၣ်, ဒီးအိၣ်ဖဲန့ၣ်, ဒီးဘၣ်လၢအန့ၣ်မ့ၢ် လၢခံကအိၣ်တလါ ကအိၣ်တခါန့ၣ်နီၤနီၤ, အဝဲန့ၣ် 17 န့ၣ် ကအိၣ် 17 ဒီး ဖိသၣ်ဘၣ်လဲၣ် ယဖိဒိၣ်မုၣ်တဂၤ အဝဲကပျီသးဖဲန့ၣ်တၢ်ဒီးကွဲပှၤဒီး အပၢ်ဒီးယၤန့ၣ် ပလဲၤလီၤ. ပလဲၤတဘျီဒီး အဝဲန့ၣ် ဟဲက့ၤဝဲဖးနးဖးနးတဘျီဒီး အဝဲတဲယၤမိၢ်ဒီး ကိးမ့ၢ်ဘိၣ်တဲဒၣ်လၢ ယမ့ၢ်ထီၣ်လံာ်စီဆှံကၠိသ့ဒီး အဝဲသတးန့ၣ် ယအဲၣ်ဒိးထီၣ်ဒီး နအဲၣ်ဒိးထီၣ်ဒီး ဖဲန့ၣ်ခါလၢဘၣ်လၢသရၣ်လၢဟဲက့ၤ တၢ်အိၣ်ဖှိၣ်သရၣ်လၢဟဲက့ၤ သရၣ်ဒိၣ်သၣ်ထ့အူဟဲက့ၤဒီး ယတဲနမ့ၢ်အဲၣ်ဒိးထီၣ်ဒီး ယကမဲနဖါတံၢ် သရၣ်ဒိၣ်သၣ်ထ့အူကျဲၤန့ၢ်နၤ, ယကထီၣ်ဖဲဟီၣ်ကတၢၢ်လီၤဒီး အဝဲတဲဝဲဒ်သိးန့ၣ်, ဒီးကျဲၤန့ၢ်နၤဒီး ဘၣ်ဆၣ်က့န့ၣ်ဒီး ယမၤပှၤကညီကျိာ်တသ့ဘၣ်အဃိသတးန့ၣ် ယကထီၣ်ဆိလၢ ကညီကျိာ်လီၢ်ဆီဒီး အဝဲတဲဒ်သိးန့ၣ်ဒီး ယတဲ အဝဲန့ၣ် ကညီကျိာ်လီၢ်ဆီဖဲဖံဖံ ပာ်ဖဲဖံဖံ မ့ၢ်ဘူးလၢကစၢ်ယွၤအဆိလီၤ. အဝဲန့ၣ်ဒီး ယတဲသရၣ်ဒိၣ်ဒီး သရၣ်ဒိၣ် နဖိဒိၣ်ခွါန့ၣ်အဲၣ်ဒိး စးမ့ၢ်နီၤ ထီၣ်လံာ်စီဆှံကၠိကသ့ဧါ, ဒီးအဝဲဆဲးကျၢလီၤဆူကၠိခိၣ်အိၣ်ဒီး လၢသရၣ်မုၣ်တဒိၣ်ဖီအိၣ်ဒီး သရၣ်မုၣ်ဝဲတဲသ့ကစီဒီး သ့ကစီ ကစၢ်ယွၤအတၢ်ဆိၣ်ဂ့ၤလီၤ ကစၢ်ယွၤအတၢ်သုးတၢ်ကျဲၤလီၤ တၢ်ခဲလၢာ်ခဲဆ့ဘၣ်လီၤဘၣ်စး, ဒီးယတအဲၣ်ဒိးမ့ၢ်ဟဲက့ၤဆူဝ့ၢ်တကူၣ် ယဘၣ်ယိၣ်ကထံၣ်လိာ်သးလၢအတံၤအသကိးအလီၢ်လံၤသ့ၣ်တဖၣ်ဒီး ကက့ၤဆူအလီၢ်ခံအဃိသတးန့ၣ် ယတဒုးဟဲက့ၤအီၤလဲၣ်အိၣ်, တၢ်လၢအလိၣ်တၢ်လၢတခါန့ၣ်န့ၣ် ယလဲၤဆှၢန့ၢ်အီၤ ယမၤန့ၢ်အီၤခဲလၢာ်ခဲဆ့လီၤ. ဒီးအဝဲန့ၣ် အဝဲဒၣ်အနီၢ်ကစၢ်စ့ၢ်ကီးန့ၣ် ယမ့ၢ်အလဲၤဒီး ဖဲန့ၣ်ခါန့ၣ်ဒီး အိၣ်ဘှံးနံၤန့ၣ်ဒီး အိၣ်ဘှံးနံၤန့ၣ် ပှၤဟီထီၣ်အီၤတစိၢ်ဖိ, ပှၤဟီထီၣ်အီၤတစိၢ်ဖိဒီး ဒီးပှၤက့ၤတူၢ်လိာ်က့ၤအီၤ ဒီးသရၣ်ဒိၣ်အီၤန့ၣ် မၤန့ၢ်အီၤဒ်သိးန့ၣ် လၢဟိစးဘၣ်နီၤ အဝဲအဲၣ်ဒိးထီၣ်လံာ်စီဆှံကၠိဒီးမုၢ်ခံနံၤန့ၣ် လဲၤလီၤလံာ်စီဆှံကၠိလီၤ. ဒီးအဝဲန့ၣ် ဒီး လၢအိၣ်ဝဲဖဲန့ၣ်ဒၣ်ဒီး ပကတဲဒ်လဲၣ် အတၢ်အိၣ်မူန့ၣ် ကဲထီၣ်က့ၤတၢ်ဘျုးတၢ်ဆိၣ်ဂ့ၤမ့ၢ်နီၤ. ဒီးဖဲန့ၣ်န့ၣ် အိၣ်ဝဲဖဲန့ၣ်ဒၣ်တနံၤဒီး ဟဲက့ၤဝဲဒၣ်ဒီး ဟဲက့ၤဆူ ယမ့ၢ်ဟဲက့ၤဆူဟံၣ်လီၤ. ယမ့ၢ်ဟဲက့ၤဆူဟံၣ်ဒီး အပူၤန့ၣ်တတဲတၢ်နီတမံၤဘၣ်. ဘၣ်ဆၣ်သနာ်က့ အိၣ်ဝဲဒၣ်လၢအဝဲၢ်န့ၣ်တနၤလီၤ. ဒီးခါန့ၣ် လၢခံန့ၣ် ကယီကယီဒီး ယဘါထုကဖၣ်ကစၢ်ယွၤဧၢ, မၤဘၣ်လီၤဘၣ်စးက့ၤယဖိခွါခံဂၤ, ဒီးပဟံၣ်ဖိဃီဖိကအိၣ်က့ၤဒီးတၢ်မုာ်တၢ်ခုၣ်ဒီး လၢခံန့ၣ် ကယီကယီကယီဒီးအပူၤန့ၣ် ပအိၣ်ဂ့ၤဒၣ်ဒီးအဝဲၢ်, ဒီးဒီပုၢ်ဝဲၢ်ခံဂၤန့ၣ် ဟးဒ်သိးသိး အိၣ်ဒ်သိးသိး လဲၤဒ်သိးသိး, ဒီးယထံၣ်တဘျီဒီး ယသးမုာ်ယသးခုလီၤ. အဃိသတးန့ၣ် ကစၢ်ယွၤန့ၣ် ဖဲပဘၣ်တၢ်ကီတၢ်ခဲအခါန့ၣ် ပမ့ၢ်ကိးထီၣ်ဒီး အဝဲဒၣ်န့ၣ် မၤစၢၤပှၤန့ၣ် ယပလၢၢ်ဘၣ်ဒီး ယစံးဘျုးက့ၤ အဝဲအဘျုးအဖှိၣ်ဒိၣ်မးလီၤ. တၢ်အဃိသတးန့ၣ် ကစၢ်ယွၤန့ၣ်မ့ၢ်ပှၤလၢအမၤစၢၤပှၤ, ဒီးဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် မၤစၢၤဝဲဒၣ်ပှၤထီဘိန့ၣ်လီၤ. ဒီးကစၢ်ယွၤန့ၣ် အဝဲဒၣ်စ့ၢ်ကီးန့ၣ် မ့ၢ်မၤစၢၤပှၤလၢ မၤပူၤမၤဖျဲးယၤလၢတၢ်သံဘၣ်နီၤ, မၤပူၤမၤဖျဲးယၤလၢတၢ်သံ. ဖဲယနီၢ်ဆံးဆံးခါအခါန့ၣ် ယအိၣ်ဒၣ်အလါ 10 ဖိလီၤ. ယအိၣ်အလါ 10 ဖိန့ၣ်ဒီး တၢ်လၢခိဆိုတော့ ပကတဲဒ်သိးလဲၣ်, တၢ်ဆူးတၢ်ဆါဘၣ်ယၤနးမးတုၤဒၣ်လဲာ်န့ၣ် ပှၤလၢဟဲကွၢ်ယၤသ့ၣ်တဖၣ်န့ၣ် တဲဝဲယမိၢ်န့ၣ် သရၣ်မုၣ်ဧၢဒီး အဝဲန့ၣ် နဖိမုၣ်ဝဲဒၣ် ပကဘၣ်ကိးန့ၢ်ဒၣ်အီၤသရၣ်ပာ်တူလီၤဒီး တန့ၢ်လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ယမိၢ်န့ၣ်ဘါထုကဖၣ် ဒီးကစၢ်ယွၤကဟ့ၣ်က့ၤအီၤဖိတဂၤအံၤ အိၣ်တဖိအိၣ်ဒၣ်ထဲတဂၤဆိုတော့ ထဲတဂၤဒံးလီၤဆိုတော့ အဝဲန့ၣ် ဒီးလၢခံန့ၣ်ဒီး လၢ ပကတဲဒ်လဲၣ် သဝီအခိၣ်ထး ဖုသးပှၢ်တဂၤန့ၣ် အဝဲနၢ်ဟူဝဲဒၣ်လၢ ယအိၣ်တဆူၣ်တဘျီဒီး အဝဲဒၣ်ဟဲဝဲဒၣ်, ဟဲဝဲဒၣ်တဘျီဒီး တဲဝဲသရၣ်မုၣ်ဒီး ဖိသၣ်ဘၣ်မနုၤလဲၣ်ဒီး ဒီးယမိၢ်တဲအီၤခွါ ဖဲန့ၣ်ခါန့ၣ် မၤသးဒ်သိးယတသးလၢၤဘၣ်, မၤသးဒ်သိးယတသးလၢၤဘၣ်တဘျီဒီး သရၣ် ဖုဧၢဒီး အဝဲ ယဖိမုၣ်တဂၤအံၤဒုးန့ၣ် ပှၤတဲယၤလၢယကဘၣ်ကိးသရၣ်ပာ်တူလီၤဒီး ဘၣ်ဆၣ်သနာ်က့ ယဲလၢယမၤတၢ်မနုၤမးတဘၣ်လၢၤဘၣ်ဒီး ဒီးအဝဲဒၣ်ကွၢ်ယၤ, ကွၢ်ယၤဒီးလၢခိန့ၣ်စ့ၢ်ကီး အခိန့ၣ် ပကတဲဒီးကသံၣ်ကသီလၢမနုၤမးတအိၣ်ဒီး ဖုဝဲန့ၣ်ဃ့ဝဲဒၣ်တၢ်မနုၤလဲၣ်န့ၣ် ဃ့ဝဲကသံၣ်ဒီးတဘံၣ်လၢ်ဒီး ဒီးအ့ၣ်ဝဲဒၣ်ဒီး အ့ၣ်ပှဲၤအ့ၣ်ပှဲၤယၤလီၤမ့ၢ်နီၤ, အ့ၣ်ပှဲၤအ့ၣ်ပှဲၤယၤဒီး ကယီကယီဖိန့ၣ်ဘၣ်ဒီး အဝဲန့ၣ်ယဟဲက့ၤသါလီၤက့ၤမ့ၢ်နီၤ. အဝဲန့ၣ်ကစၢ်ယွၤမၤပူၤဖျဲးယၤလၢတၢ်သံဖဲယအိၣ်အလါ 10 ဖိအခါ, အဝဲန့ၣ်ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဲၣ်ဒိးလၢယအိၣ်မူအဃိသတးဒီးပာ်မူယၤလီၤ. ဒီးလၢခံတဘျီ ဖဲစးလီၤဖဲန့ၣ်န့ၣ် ပကတဲဒ်သိးလဲၣ် တၢ်ဆူးတၢ်ဆါလၢယကဘၣ်ထီၣ်တၢ်ဆါဟံၣ်ဒူဒူမုၢ်မုၢ်န့ၣ် ယတလဲၤခီဖျိဘၣ်နီတဘျီဘၣ်. ယတၢ်အိၣ်မူလၢအခါန့ၣ်န့ၣ် စးလီၤဖဲန့ၣ်န့ၣ် စးလီၤဖဲန့ၣ် ဘၣ်ဆၣ်သနာ်က့န့ၣ် ဖဲဒၣ်ဖဲယအိၣ်ဖျဲၣ်ယဖိခွါဒိၣ်ဒီး ယဘၣ်လဲၤအိၣ်ဖျဲၣ်လၢတၢ်ဆါဟံၣ်ဖဲန့ၣ်တခါလီၤ. ယအိၣ်ဘၣ်ဒၣ်တၢ်ဆါဟံၣ်သၢသီဒီးဟဲက့ၤလီၤဘၣ် မုၢ်ဒီးဖိအိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ်လီၤ. ဒီးဖဲန့ၣ်န့ၣ်လၢတၢ်အိၣ်ဆူၣ်အိၣ်ချ့န့ၣ်ဂ့ၤပသ့လီၤ. ဘၣ်ဆၣ်သနာ်က့န့ၣ်ဒီး တဘျီတဘျီဒီး တဘျီတဘျီဒီးအိၣ်ဒၣ် ပကတဲဒ်သိးလဲၣ်နီၤ အိၣ်တၢ်ဆါမှံဖိသ့ၣ်တဖၣ်တဘျီတဘျီလီၤမး လၢတၢ်ဆါဒူဒူမုၢ်မုၢ်လၢ ပကတဲဒ်လဲၣ် လၢကဘၣ်ဒိပသးသမူန့ၣ် ယတတူၢ်ဘၣ်ခီၣ်ဘၣ်နီတဘျီလၢၤဘၣ် ကစၢ်ယွၤဆိၣ်ဂ့ၤယၤ ဒီးပလဲၤခီဖျိဘၣ် ဒီး ယအဲၣ်ဒိးတဲလၢ ပလဲၤခီဖျိဘၣ်ပဝဲဂ့ၤဂ့ၤဘၣ်ဘၣ် ဒီး ဒီးယအဲၣ်ဒိးတဲလၢစးထီၣ်လၢပထီၣ်ပှၢ်န့ၣ်ဒီး အဝဲန့ၣ်န့ၣ် ပဒီမါဝၤခံဂၤန့ၣ်န့ၣ် ပထီၣ်ပှၢ်န့ၣ် အိၣ်ပထီၣ်ပှၢ်လီၤ. ပတၢ်မနုၤမးတအိၣ်, ပတၢ်မနုၤမးတအိၣ်. အဝဲန့ၣ်ဒီး ဘၣ်ဆၣ်သနာ်က့န့ၣ် ကစၢ်ယွၤအဘျုးအဖှိၣ်န့ၣ် ဘၣ်ပှၤ, ဘၣ်ပှၤဘၣ်ဆၣ်သနာ်က့န့ၣ် ပဝဲန့ၣ် ပအိၣ်ဒ်န့ၣ် ပအိၣ်ဒၣ်ဒ်သိးန့ၣ်လီၤဘၣ်နီၤ. ဒီးဘၣ်ဃးလၢပကတဲဒ်သိးလဲၣ် ယမိၢ်န့ၣ် အဝဲဒၣ် ထီဘိန့ၣ် အဝဲသိၣ်လိပှၤလၢပကဘၣ်ဟ့ၣ်တၢ်မၤဘူၣ်မၤတီၢ် ပကဘၣ်ပာ်တၢ်ဆံဆဲၣ်ပူတပူ သုမ့ၢ်မၤန့ၢ်တိၢ်န့ၣ် အဝဲအံၤန့ၣ်လၢနကအီၣ်အဂီၢ် အဝဲအံၤန့ၣ်တၢ်မၤဘူၣ် အဝဲတၢ်ဆံဆဲၣ်ပူတပူပာ်အီၤဒ်န့ၣ် အဝဲအနီၢ်ကစၢ်ဒၣ်ဝဲစ့ၢ်ကီးပာ်ဝဲဒ်န့ၣ် ဒီးကစၢ်ယွၤန့ၣ်ဆိၣ်ဂ့ၤအီၤလီၤ. ဖဲ 88 ထံကီၢ်တၢ်တမုာ်တခုၣ်န့ၣ် ပှၤတနီၤနီၤန့ၣ်ဘၣ်အိၣ်မ့ၢ်ချီ ဘၣ်ဆၣ်သနာ်က့ ဝဲပဟံၣ်ဖိဃီဖိ ပတအိၣ်ဘၣ်ဘၣ်, ပအီၣ်ဘၣ်မုာ်မုာ်ခုၣ်ခုၣ်ဒီး အဝဲန့ၣ်မ့ၢ်ကစၢ်ယွၤအတၢ်ဆိၣ်ဂ့ၤလီၤ. ဒီးပဒီမါဝၤခံဂၤန့ၣ်န့ၣ်လဲၣ် ကစၢ်ယွၤဆိၣ်ဂ့ၤပှၤ, ပတၢ်မနုၤမးတအိၣ်ဘၣ်, ပဟဲအိၣ်ဖဲအံၤတၢ်န့ၣ် ဘၣ်ဆၣ်သနာ်က့န့ၣ် လၢပကဟ့ၣ်မၤဘူၣ်မၤတီၢ်ဒ်သိးန့ၣ် အီၤလဲၣ် ပကတဲဒ်သိးလဲၣ် ပတၢ်ဟဲနုာ်အီၤလၢတအိၣ်ဘၣ်. အဝဲန့ၣ်အဃိသတးန့ၣ်ဒီး ဒ်သိးပလဲၤဘါယွၤတၢ်မၤဘူၣ်ဖိဒုးအိၣ်လၢတၢ်မၤဘူၣ်လီၤလီၤဆီဆီဒုးအီၤန့ၣ် အဝဲန့ၣ်ဒုးအီၤန့ၣ်တအိၣ်ဘၣ်နီၤ, လၢပတၢ်အပိာ်အဆၢတအိၣ်ဘၣ်, တအိၣ်ဘၣ်ဆၣ်သနာ်က့န့ၣ် စးထီၣ်လၢ အဝဲန့ၣ် ပှၤဘှီထီၣ်လွံၢ်ကထြၢ တၢ်သူၣ်ထီၣ်လွံၢ်ကထြၢလၢ seminary န့ၣ် အဝဲန့ၣ်ဖဲန့ၣ်န့ၣ် ယအဲၣ်ဒိးဟ့ၣ်တၢ်မၤဘူၣ်အါဆံလီၤ. ယအဲၣ်ဒိးဟ့ၣ်တၢ်မၤဘူၣ် ယကဘၣ်မၤဘၣ်ဒ်လဲၣ်. ဒီးဖဲန့ၣ်န့ၣ် ယဲအံၤန့ၣ် ယစ့ၣ်အိၣ်တခါ, ယမ့ၢ်မၤန့ၢ်တိၢ်လၢအသီဖိန့ၣ် ယပာ်တခါ, ယပာ်တခါဒီး ယတသူ အဝဲန့ၣ်တၢ်မၤဘူၣ် ယပာ်ဒ်န့ၣ်, ဒီးအဝဲန့ၣ်တဘျီဒီး ယတၢ်တအိၣ်နီတမံၤအိၣ်ဒီး လၢစ့ယပာ်ယတၢ်မၤဘူၣ်ဖိဝဲန့ၣ် ယကွၢ်န့ၣ် အိၣ်ဝဲဘ့ၣ်လဲၣ် အိၣ်တပီၢ်တၢ်ဖိ အိၣ်နွံဘ့ၣ်, တပီၢ်တၢ်ဖိအိၣ်နွံဘ့ၣ်တဘျီဒီး ယတဲယဖိခွါအပၢ်န့ၣ် အဝဲအံၤန့ၣ် ပကလဲၤဟ့ၣ်လၢတၢ်သူၣ်ထီၣ်လွံၢ်ကထြၢ ယတဲ ပတၢ်မနုၤမးတအိၣ်ဘၣ်လၢ ယတဲတၢ်မိၣ်ဟ့ၣ်သးအါဆံလီၤ. ပဖိသရၣ်အါစဲးအီၤန့ၣ် အဝဲဒၣ် ဆီၣ်တခူထီၣ်လၢကဟ့ၣ်တၢ်မၤဘူၣ်မၤတီၢ်ဒီး မၤဝဲဒၣ်တၢ်မၤဘူၣ်အလီၢ်အလီၢ်ဖိတဆၢ နွံနံၤနွံနၤ, အဝဲန့ၣ်တဘျီဃီန့ၣ် မၤဝဲဒ်သိးန့ၣ်တဘျီဒီး ယတဲယတၢ်မၤဘူၣ်ဖိ ယကလဲၤဟ့ၣ်လီၤလၢတၢ်သူၣ်ထီၣ်လွံၢ်ကထြၢန့ၣ် ယတဲအီၤ ယကလဲၤဟ့ၣ်လီၤလီၤ. ဒီး အဝဲန့ၣ်ဒီး ပတဲပီးလီၤပသး ပဒီမါဝၤခံဂၤဒီး ပလဲၤလီၤ. ပလဲၤဒီး ယဟ့ၣ်တၢ်မၤဘူၣ်န့ၣ် ယသးခုအံၤလီၤ. ယသးခုဒိၣ်မးလီၤဒီး ပကတဲဒီးလဲၣ် ယသူၣ်မံသးမုာ်မနုၤညါ ယဟဲက့ၤဒီးယသးခု, အဝဲန့ၣ် လၢယဟ့ၣ်ဘၣ်တၢ်အဝဲန့ၣ်အဃိသတးန့ၣ် အဝဲန့ၣ်ဒီး လၢခံန့ၣ် တဆီတဆီန့ၣ် ကစၢ်ယွၤဆိၣ်ဂ့ၤပှၤ ဒီးကစၢ်ယွၤ လုၢ်အီၣ်လုၢ်အီပှၤ ပတၢ်အလီၤစှၤတအိၣ်ဘၣ်. အဝဲန့ၣ် ဟဲအါထီၣ်အါထီၣ် ဒီးအဝဲန့ၣ်ဒီး ယသးခုဒိၣ်မးလီၤ. ဒီးလၢခံယဖိခွါန့ၣ် အဝဲန့ၣ်ဒိၣ်လီၤတဆီတဆီန့ၣ် အဝဲန့ၣ် ပကတဲဒ်သိးလဲၣ် မၤဖဲသးလဲၤဖဲသးဒီး ပဘၣ်လီၢ်ကဒီးအကမၣ်, ပဘၣ်လီၢ်ကဒီးအကမၣ် ကမၣ်တဖၣ်ထီၣ်ထီၣ်ထီၣ်ပသ့, ထီၣ်ထီၣ်ထီၣ်ပသ့တဘျီဒီး မၤတဘၣ်ဘၣ် တၢ်နဖိန့ၣ် ဒီးအပၢ်အီၤန့ၣ် အသးအ့န့, အသးအ့န့ဒီး အပၢ်တဲ နဖိတဂၤဒုးစူးကွံာ်အသးန့ၣ် နမ့ၢ်မၤလၢနဖိတဂၤဒီး စံၣ်လီၤပှီၢ်နဖိဆံ တုၤဒၣ်လဲာ် အဝဲတဲဘၣ်ယၤဒ်သိးန့ၣ်မ့ၢ်နီၤ. ဒီးယတဲအီၤတၢ် ကစၢ်ယွၤအဲၣ်ပှၤဒီး ကစၢ်ယွၤကွၢ်ထွဲပှၤတနဲနဲဒီး တၢ်လၢနဖိန့ၣ် ကစၢ်ယွၤဟ့ၣ်နၤလီၤဒီး နကဘၣ်ကွၢ်ထွဲအီၤသ့ ယတဲအီၤဒ်သိးန့ၣ်ဒီး ယအိၣ်ဝဲဒၣ်န့ၣ် အဝဲမ့ၢ်တဲယၤဒီး ယတဲဒၣ်ဒ်သိးန့ၣ်ဒီး အဝဲတဲယၤမနုၤမးတဘၣ်. ဒီးလၢခံ ပအိၣ်ဒ်န့ၣ်ဒီး လၢခံန့ၣ် ပှၤကဘှီထီၣ်သကိးကဒီးဂၤ အဝဲန့ၣ်မ့ၢ် friend သရိာ်ဘၣ်နီၤ. အဝဲန့ၣ်ဒီး ပလဲၤဘါယွၤလၢ ယွၤလၤကပီၤတၢ်ဘါယွၤကၠိ, ယလဲၤဘါယွၤ ယဘၣ်တၢ်ကိၢ်တၢ်ဂီၤဘၣ်ဆၣ်သနာ်က့န့ၣ် ယဘါယွၤဒုးတလီၤတူာ်ဘၣ်. ယလဲၤဘါယွၤကိးမုၢ်နံၤလီၤ ယွၤလၤကပီၤ, ယလဲၤမုၢ်ဆါခီတၢ်ဘါန့ၣ် ယလဲၤကိးမုၢ်နံၤလီၤ. ဒီးအဝဲန့ၣ်ဒီး ဖုသရၣ်ဒိၣ်က့လမိၢ် အဝဲတဲဝဲဒၣ် လံာ်ဒဲဟဲတုၤ လံာ်ဒဲဝဲန့ၣ်တဖျၢၣ်န့ၣ် တကလီၤ အဝဲန့ၣ်န့ၣ် ပှၤလၢအဲၣ်ဒိးသးလီန့ၣ် ဟဲဟံးန့ၢ်မ့ၢ်နီၤ, ဟဲဟံးန့ၢ်လၢသးအိၣ် တၢ်ဘါယွၤမ့ၢ်ဝံၤ တဘျီဃီတၢ်မိၣ်ဟ့ၣ်သးနီၤ ကမၣ်တခါလၢအါကံလီၤ. ယစဉ်းစား ယစဉ်းစား စဉ်းစားတဘျီဒီး တၢ်မိၣ်ဟ့ၣ်သး တၢ်ဝဲန့ၣ် လံာ်ဒဲဝဲန့ၣ် တၢ်မိၣ်လဲၤဟံးသးအါကံလီၤ, တၢ်မိၣ်ဟ့ၣ်သးအါကံလီၤ, လံယကမၣ်အီၤလၢအါကံလီၤ, ယကဘၣ်မၤဒ်လဲၣ်ယသးန့ၣ် အဝဲန့ၣ်ဒီးလၢခံဒီး ပဘါယွၤအခါန့ၣ် ယတဲယဖိခွါပၢ်, ယတဲတၢ်ဘါယွၤမ့ၢ်ဝံၤ ယကလဲၤဟံးလံာ်ဒဲ ယတဲအီၤအသိးန့ၣ် အဝဲတဲနတိၢ်အိၣ်ဧါ, ဒီးယတဲပတိၢ်ကအိၣ်ဧါ, ဘၣ်ဆၣ်က့တၢ်မိၣ်ဟ့ၣ်ပသးန့ၣ်ဒီး ကစၢ်ယွၤကကျဲၤတၢ်လၢပဂီၢ်သ့, ဒီးဘၣ်ဆၣ်သနာ်က့ အဝဲတဲယၤဒ်သိးန့ၣ် ဒီးလၢယစဉ်းစားလံတခီန့ၣ် ယကမၣ်အီၤအါကံလီၤ. ဒီးဘၣ်ဆၣ်သနာ်က့န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ဘါယွၤဝံၤ ယလဲၤဟံးလံာ်ဒဲတဖျၢၣ်န့ၣ်လီၤ. ယလဲၤဟံးလံာ်ဒဲတဖျၢၣ်န့ၣ်လဲၣ် ဒီးယတဲအီၤ ပလါလဲဖိအိၣ်န့ၣ်ဒီး ပကပာ်တၢ်ဆံဆဲၣ်ပူတပူဒီး ဖုသရၣ်ဒိၣ်န့ၣ် အဝဲတဲလံာ်ဒဲဝဲန့ၣ်န့ၣ် ပှၤပာ်န့ၢ်ဝဲ 3 လါမ့ၢ်နီၤ, 3 လါမး ပှၤက့ၤထဲက့ၤစ့ၢ်ကီး, ယတဲအီၤ အဝဲန့ၣ် ပမ့ၢ်ပာ် 1 လါ 3 ကလး 3 လါစိၤန့ၣ်လီၤ ယတဲအီၤ, အဝဲန့ၣ်န့ၣ် ပကဟ့ၣ်ဘၣ်လီၤ ယတဲ ယကမၤဒ်န့ၣ် ကမၤအိၣ်အိၣ်ဒၣ် တၢ်မၤဘူၣ်လၢယအဲၣ်ဒိးဟ့ၣ် ယကဟ့ၣ်လီၤ ပှၤကဘှီလီၤ friend တပူၤ, ဖၢတရူးတပှၤကဘျီ ပှၤကဘီတဘျီလၢပကမၤပဟံၣ်လၢခံလၢခံ ကယီကယီသ့, ယတဲဒ်သိးန့ၣ်ဒဲး ယလဲၤဟံးလီၤလံာ်ဒဲဝဲန့ၣ်, ယစးလီၤဖဲယဟ့ၣ်တၢ်မၤဘူၣ်မၤတီၢ်ဖဲန့ၣ်န့ၣ် ယသ့ၣ်ညါလၢကစၢ်ယွၤအဘျုးအဖှိၣ်န့ၣ်ဘၣ်ယၤ, ဘၣ်ယၤဒီး တဆီတဆီန့ၣ်မး, ပကတဲဒ်သိး ဟဲထဲတၢ်ဆိၣ်ဂ့ၤလီၤ. ဟဲထဲတၢ်ဆိၣ်ဂ့ၤ တၢ်အိၣ်သးန့ၣ်ဒီး အန့ၣ်မး ပသရၣ်ဒိၣ်တဲ တၢ်ဆိၣ်ဂ့ၤန့ၣ် ကစၢ်ယွၤကိးဟ့ၣ်နၤန့ၣ် မ့ၢ်ယအၢၣ်လီၤ. အဝဲန့ၣ်ယလဲၤခီဖျိဘၣ်ယဲအဃိသတး ယတူၢ်လိာ်, ဝံၤဒီးအဝဲန့ၣ်လၢ ပကတဲဒ်သိးလၢဖဲမဟါကတနံၤ သရၣ်ဒိၣ်ဆၣ်ကပီၤထူ အဝဲဟ့ၣ်ဝဲတၢ် လံာ်စီဆှံတၢ်သိၣ်လိစ့ၢ်ကီး အဝဲတဲဝဲလၢသးစီဆှံ အဝဲန့ၣ်စ့ၢ်ကီး ယလဲၤခီဖျိဘၣ် အဝဲန့ၣ် ယတူၢ်လိာ်, မ့ၢ်သးစီဆှံမ့ၢ်မၤတၢ်န့ၣ် အဝဲန့ၣ်န့ၣ် နမ့ၢ်မၤတၢ်ဒီးကစၢ်ယွၤဒီးသးစီဆှံမ့ၢ်လဲၤဃုာ်တၢ်ဒီးနၤန့ၣ် အဝဲန့ၣ် တၢ်ခဲလၢာ်ခဲဆ့ဘၣ်လီၤဘၣ်စးလၢပှဲၤလီၤ. အဝဲန့ၣ်န့ၣ် ယလဲၤခီဖျိဘၣ်ယဲ, ဒီး လၢယဖိခွါအဝဲဒၣ်အိၣ် လဲၤဖဲအသးက့ၤဖဲအသးအဃိသတးန့ၣ်န့ၣ် ယဟံးန့ၢ်တၢ်ဆၢကတီၢ်လၢကစၢ်ယွၤဒီးယဖးလံာ်စီဆှံဒီးယဘါထုကဖၣ်, တုၤဒၣ်လဲာ်န့ၣ် တၢ်လၢအကဟဲကဲထီၣ်အသးလၢအီၤန့ၣ် ယသ့ၣ်ညါဆိ, အဝဲန့ၣ်တဘီန့ၣ် ယပျံၤဘၣ်ယသးလီၤ. အဝဲန့ၣ် ကစၢ်ယွၤဒုးသ့ၣ်ညါယၤမးနီၤ, သရၣ်ဒုးသ့ၣ်ညါယၤလၢတၢ်မံမီၢ်, တဘီယနာ် ယမံမီၢ်လၢယဖိတဂၤန့ၣ် ပှၤဟဲက့ၤတူၢ်ယီၤတဘီဒီး အိၣ်ထဲတၢ်သွံၣ်တၢ်စီၤ, တဘီဒီး ယတဲတၢ်တခါဒ်လဲၣ် ယမံမီၢ်တၢ်တခါ, တဘီတယံာ်ဘၣ်, တသီခံသီလီၤ အဝဲဟဲက့ၤဘၣ်ဒိလၢဆိုင်ကယ်တဘီန့ၣ် အနီၢ်ကစၢ် ပိာ်ပဲာ်ဒီတဂၤလီၤ. အီ ယသ့ၣ်ညါတၢ်အံၤ ကစၢ်ယွၤတဲဆိယၤ ကစၢ်ယွၤဒုးသ့ၣ်ညါဆိယၤလၢယဖိတဂၤအံၤအတၢ်အိၣ်အသးလီၤ. ဖဲန့ၣ်န့ၣ် ပကတဲဒ်သိးလၢယပျံၤဘၣ်ယသးမးနီၤ, ယပျံၤဘၣ်ယသး, ဒီးခဲအံၤလၢ ပမၤလိဘၣ်ကစၢ်ယွၤကလုၢ်ကထါ သရၣ်ဒိၣ်သ့ၣ်တဖၣ်ဟ့ၣ်ခီဟ့ၣ်နီၤဝဲ လံာ်စီဆှံသ့ၣ်တဖၣ်, ဒီးတၢ်လၢယၤန့ၣ် ယဖးလံာ်စီဆှံန့ၣ် ယဖးဒၣ်လံာ်စီဆှံအသီလီၤ. လံာ်စီဆှံအလီၢ်လံၤန့ၣ် ယဖးဒၣ်လၢန့ၣ်တပူၤလံတပူၤလီၤ. ယတဖးအီၤ ပကတဲဒ်သိးလဲၣ် လၢကဖးဖျိအီၤဒုး ယတဖးဘၣ်မးနီၤ. ဘၣ်ဆၣ်သနာ်က့န့ၣ် စးထီၣ်လၢယဒိကနၣ်ဘၣ်သရၣ်ဒိၣ်အဲၣ်လီၤလးအတၢ်ကစီၣ်သ့ၣ်တဖၣ်န့ၣ် လံာ်စီဆှံအလီၢ်လံၤ ယစးထီၣ်ဖးအီၤလီၤ. ယစးထီၣ်ဖးအီၤ ဘၣ်မနုၤလဲၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်လၢပတသ့ၣ်ညါသ့ၣ်တဖၣ် တၢ်လၢပတနၢ်ပၢၢ်အီၤ အခီပညီလၢလံာ်စီဆှံအလီၢ်လံၤပူၤသ့ၣ်တဖၣ်န့ၣ် အိၣ်ဒံးအါမးလီၤ. အဃိသတးန့ၣ် လၢအဝဲအတၢ်ဟ့ၣ်ခီဟ့ၣ်နီၤပှၤအပူၤန့ၣ် ယထံၣ်ဘၣ်လၢအဝဲဟ့ၣ်ခီဟ့ၣ်နီၤဝဲဒၣ် လံာ်စီဆှံအလီၢ်လံၤ ဒီးအသီ အတၢ်ဘၣ်ထွဲသ့ၣ်တဖၣ်ဒီး ယကနၣ်ဒီးအဝဲန့ၣ်ဒီး လၢခံယဖးက့ၤအခဲအံၤ ယဖးဒုးတုၤလၢဝံယံးရမံယၤအံၤလံမးနီၤ. အဃိသတးန့ၣ်ဒီး ယစံးဘျုးဘၣ် ကစၢ်ယွၤအဘျုးအဖှိၣ် ယစံးဘျုးဘၣ်သရၣ်ဒိၣ်လၢ ကစၢ်ယွၤကတဲာ်ကတီၤန့ၢ်တၢ်ယၤ န့ၢ်ယၤလၢယထံၣ်လိာ်ဘၣ်ယသးဒီးသရၣ်ဒိၣ် အဃိသတးဒီး ယတၢ်အိၣ်မူန့ၣ် ယဆီတလဲက့ၤ ဒီးယဖးဘၣ်က့ၤလံာ်စီဆှံ ဒီးယတၢ်အုၣ်အသးလၢခံတခါန့ၣ် ဖဲ ပကတဲဒီး 2020 December န့ၣ် အဝဲန့ၣ်န့ၣ် ယဘၣ်တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ် ဒီး အဝဲန့ၣ်ပကတဲဒ်လဲၣ် ယမၤန့ၢ် COVID တၢ်ဆူးတၢ်ဆါမးနီၤ. အဝဲန့ၣ်ဘၣ်လၢယ birthday မးနီၤ, ယ birthday ပကတဲဒ်လဲၣ် December လါထီၣ် 5 သီအနၤန့ၣ် လၢအဝဲန့ၣ်တချုးန့ၣ်န့ၣ် အသီ 10 ဘျဲၣ်ဘျဲၣ်န့ၣ် ယကူၣ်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 ပသ့ၣ်လီၤ. ကူၣ်ပသ့ၣ်တဘျီဒီး တုၤဒၣ်လဲာ်န့ၣ် ယသးနါပှၢ်န့ၣ်ဆါတဘျီဒီး ယကူၣ်အံၤတသ့တဘၣ်လဲၣ်လဲၣ် သူတသ့သးတသ့လၢၤဘၣ်. အဝဲန့ၣ်တဘျီဒီး ဖဲအန့ၣ် လါထီၣ် 5 သီဟါခီန့ၣ်ဒီး ကဘၣ် 12 နၣ်ရံၣ်ဖိန့ၣ်ဒီး ယဖိခွါအဆံးဖိန့ၣ်ဟဲလီၤ, ဟဲလီၤဝဲန့ၣ် အဝဲက wish ယၤ birthday wish တဘျီဃီဒီး အသးကမၤယၤ happy birthday တဘျီဒီး ထံၣ်ဝဲဒၣ်လၢယကူၣ်ဒီးယသးတထီၣ်တဘျီဒီး အဝဲတဲအမိၢ် နအိၣ်မၤသးအံၤလဲၣ် နတခါနကူၣ်ဒီးတခါန့ၣ် ပကလဲၤတၢ်ဆါဟံၣ် ပကလဲၤတၢ်ဆါဟံၣ်ဒီး အဝဲတဲယၤ တဲယၤဒ်န့ၣ်ဒီး ယတဲအီၤကအိၣ်ဒၣ်ဝဲမုၢ်ဆါဒီးလၢမနၤခိၣ်မနၤခီ ဒီးအဝဲတဲယၤတလိၣ်ဘၣ်ဒီး အဝဲဆဲးလီၤဝဲဒၣ်လၢပဒိးန့ၢ်ကၢ်သိလ့ၣ် ဖိသၣ်ပှဲၤန့ၣ်ဒီး အဝဲဆဲးလီၤဝဲ အကူၣ်အံၤဒီး အမိၢ်ဆ့ယိာ်သးပျၢ်မလိဒီး အဝဲစ့ၢ်ကီးန့ၣ်တဝံခိၣ်ဒိၣ်ခံဃဲဘၣ် ဟဲဝဲဒၣ်လီၤ. ဟဲဝဲဒၣ်ဝဲဒီးပလဲၤတၢ်ဆါဟံၣ် ဒီးလၢတချုးအသီဝဲန့ၣ်န့ၣ် မုၢ်ယဲၢ်နံၤမုၢ်ဆါခီန့ၣ် ယလဲၤပျးယသးလၢ KBC တၢ်ဆါဟံၣ် ဒီးအန့ၣ်ပှၤဟံးန့ၢ်ဃာ်ယသွံၣ်အစၢသ့ၣ်တဖၣ်ဒီး ယကူၣ်ဝဲ ယတဲလၢယကူၣ်ဒီး ယလဲၤပျးယသးဖဲန့ၣ် ယလဲၤပျးယသးဖဲန့ၣ်ဒီး အဝဲန့ၣ်ဒီး လၢခံ မုၢ်နၤခီန့ၣ်ဒီး ယတကိညၣ်ဘၣ် သရၣ်မုၣ်ဟ့ၣ်လီၤယၤ ကသံၣ်ဖီၣ်ကစီဒီဘၣ်ဆၣ်က့န့ၣ် ယတကိညၣ်ဒီး လၢခံပလဲၤဆူအင်းစိန်တၢ်ဆါဟံၣ် ပလဲၤဆူအင်းစိန်တၢ်ဆါဟံၣ်ဒီး ပှၤထိၣ်ကွၢ်ယ oxygen အီၤဒီးဂ့ၤ ဒီးယသွံၣ်ပာ်အီၤဒီးဂ့ၤဒီး အဝဲတဲဒၣ်ဒီး က့အိၣ်စ့ၢ်ဟီလၢဟံၣ်ဒီး ခဲအံၤလၢတခါန့ၣ်မ့ၢ်နီၤ ဘၣ်ဆၣ်က့န့ၣ် ယသးဒုးတမုာ်လၢၤဘၣ် ယသးဒုးတမုာ်လၢၤ ဘၣ်ဆၣ်က့န့ၣ် အဝဲန့ၣ် အဝဲတဲဝဲဒၣ်လၢ တၢ်ဆါဟံၣ်န့ၣ် ပှၤကညီပှဲၤလံဒီး ပတူၢ်လိာ်နၤတသ့ဧိၤဒီး တဲဝဲဒ်သိးန့ၣ်ဒီး ဒီးလၢခံဒီးယဖိခွါဖိတဲ တဲတၢ်ဆါဟံၣ်အဂၤဖးအိၣ်ဒံးဧါဒီး အဝဲတဲနမ့ၢ်အဲၣ်ဒိးလဲၤလၢဝ့ၢ်တကူၣ်လဲၣ်န့ၣ် ဒီးလၢအနမ့ၢ် လၢစံပျးန့ၣ် ဒီးလၢမြောက်ဥက္ကလာန့ၣ်မ့ၢ် ဒီး ကစၢ်ယွၤမၤတၢ်လၢယဂီၢ် ကစၢ်ယွၤဘီကဒါယၤမ့ၢ်နီၤ. တၢ်လၢယၤန့ၣ် ယတဲအဝဲ ယတဲယဟံၣ်ဖိဃီဖိတစဲး ယမ့ၢ်သးပ့ၤနီၣ်ယသးဒၣ်လဲာ်န့ၣ် မြောက်ဥက္ကလာ န့ၣ် တဘၣ်လဲၤဆှၢယၤတဂ့ၤ ယတဲအီၤ. ဘၣ်မနုၤလၢ မြောက်ဥက္ကလာ န့ၣ် တၢ်ကတံာ်ကတူာ်ဒီး ပကတဲဒ်သိးလဲၣ် တၢ်အိၣ်အမျိုးမျိုးလၢ ယတအဲၣ်ဒိးလဲၤဘၣ်လၢ မြောက်ဥက္ကလာ တၢ်ဆါဟံၣ်န့ၣ် ယတဲဒ်သိးန့ၣ် ဒီးဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် ဘီကဒါယၤဒီး ပှၤလဲၤဆှၢယၤလၢ မြောက်ဥက္ကလာ တၢ်ဆါဟံၣ်လီၤ. အဘူးကတၢၢ်မ့ၢ်နီၤ အဘူးကတၢၢ် ဘၣ်ဆၣ်ယသးတမုာ်လၢၤဘၣ်န့ၣ် ယဖိခွါသ့ၣ်ညါ အဝဲန့ၣ်ဒီး အဝဲန့ၣ်ဒီး ယလဲၤတုၤဒီးပှၤထိၣ်ကွၢ်ယၤ ပှၤတခါန့ၣ်ယၤဒီး ချက်ချင်း ပှၤဒုးနဲယၤ oxygen သးန့ၣ်လီၤ. ချက်ချင်း သရၣ်မုၣ်ဒီးဒုးနဲယၤ oxygen န့ၣ် တီလီၤယၤတၢ်ဆါဟံၣ်တဘျီဃီလီၤ. ဒီးလၢခံမုၢ်ဆ့ၣ်လီၤဒီး ပှၤဟဲဟံးန့ၢ်ပ ပနၢ်စ့ၣ် ပှၤဟဲဟံးန့ၢ်ပအဖံး ပှၤဟဲဟံးန့ၢ်ပအဖံးဒီး ဟါခီ 8 နၣ်ရံၣ် 9 နၣ်ရံၣ်လီၤ ကရီန့ၣ် အဖံးန့ၣ်လီၤ. အဖံးန့ၣ်လီၤ တဲဝဲဒၣ်လၢ negative လီၤဒီး negative ဒီး အဝဲန့ၣ် နကဘၣ်ပြောင်းဆူ negative အဆောင်လီၤဒီး အီတဘျီဘၣ်ပြောင်းလီၤ မုၢ်နၤခီ ဒ်အံၤန့ၣ် တၢ်ဘှံးနသး တၢ်ဘှံးနသးဒီး နသးတမုာ် နဘၣ်လဲၤပြောင်းကဒီးတခီ ပြောင်းထီၣ်ပြောင်းလီၤဖဲန့ၣ် တၢ်ဘှံးပသ့ၣ်နသး ဒီးလဲၤတုၤလၢ negative အဆောင်တဘျီန့ၣ်န့ၣ် အဝဲန့ၣ်န့ၣ် အလိၣ်ဖဲ ကလံၤလၢတဟဲတၢ်မနုၤထဲန့ၣ် အိၣ်လၢမန်ခေါင်းတဲညါ တဘျီဃီဒီး ဒီးမုၢ်နၤခီန့ၣ် သ့တနာ်ကျဲလီၤ တၢ်တထူတထြီဖဲန့ၣ် ပှၤအ့ၣ်လိာ်ပှၤသးဖဲန့ၣ် နတမံဘၣ်နီတနၤဘၣ်. ဒီးတုၤဖဲန့ၣ်တၢ်ဒီး မုၢ်ဆ့ၣ်လီၤတနံၤဒီး တၢ်ဟဲဟံးန့ၢ်ကဒီးဝဲဒၣ်နၢ်စ့ၣ်အဖံးဧါလီၤ. ဟဲဟံးန့ၢ်နၢ်စ့ၣ်အဖံးဒီး လၢခံမုၢ်နၤခီ 8 နၣ်ရံၣ် 9 နၣ်ရံၣ်မးဒီး ဟဲက့ၤတဲဝဲဒၣ်လၢ ကဲလီၤအ positive ဧါအံၤဒီး အီဒီးအမ့ၢ် positive နဘၣ်စ့အိၣ်လၢ positive အဆောင်ဧါလီၤ. လၢဘၣ်ဟဲက့ၤကဒီးလၢ positive အဆောင် ဘၣ်ဆၣ်သနာ်က့န့ၣ် ဟဲက့ၤတုၤလၢ positive အဆောင်န့ၣ် အဆောင်န့ၣ်ဂ့ၤ အဆောင်န့ၣ်အသီလီၤမ့ၢ်နီၤ. ဒီးပကတဲဒ်လဲၣ် ထံအိၣ်နူဒီး ပှၤကညီတၢ်အိၣ်တၢ်ဆိးဒီး အိၣ်ကဆှဲကဆှီခဲလၢာ်ခဲဆ့လီၤ. တဘျီဃီဒီး အဝဲန့ၣ်ဒီး ယဟဲက့ၤဒီး ယတဲဘၣ်ယဟံၣ်ဖိဃီဖိတစဲးဒီး ယစံးလီၤဘၣ်တၢ်ဆါဟံၣ်န့ၣ် ယတဲဒီး ယဖိခွါစံးန့ၣ် အဝဲတဲယၤဒ်လဲၣ် အမိၢ်ဒီး နအိၣ် negative တဝဲန့ၣ်ဒီး အဝဲန့ၣ်န့ၣ် နအိၣ်တမုာ်ဘၣ်ဒီး တၢ်တထူတထြီဒီး နမံတန့ၢ်ဒီး တၢ်ညစ်ပတ်ဘၣ်ဒီး အခဲအံၤတဘျီဃီဒီး ကစၢ်ယွၤတဲနုာ်လီၤ positive တဘျီဒီး နဟဲက့ၤအိၣ်ဘၣ်ကဆှဲကဆှီလၢတၢ်တခါန့ၣ်ဘၣ်ဒီး မ့ၢ်စဲဃဲလီၤ ကစၢ်ယွၤအတၢ်ကတဲာ်ကတီၤ ကစၢ်ယွၤအတၢ်သုးတၢ်ကျဲၤလၢယဂီၢ်လီၤ. ဒီးယဟဲက့ၤအိၣ်ဘၣ်ဖဲန့ၣ်ဒီး တသီတသီန့ၣ် တၢ်အိၣ်ဆူၣ်အိၣ်ချ့န့ၣ်ဂ့ၤထီၣ်က့ၤ ယနၢဘၣ် oxygen 5 သီ 5 သီ 6 သီဒီး ယပျဲလီၤဘၣ်တစဲးတစဲးဒီး လၢခံန့ၣ်ကိးညါထီၣ်က့ၤလီၤ. ဒီးယဟဲက့ၤလီၤဘၣ်လီၤ. ယဟဲက့ၤလီၤ ကစၢ်ယွၤအတၢ်အံးတၢ်ကွၢ်ယၤလီၤ. ဒီးကစၢ်ယွၤမၤတၢ်လၢယဂီၢ်လီၤ. ဒီးယဟံၣ်ဖိဃီဖိဖဲ ယလဲၤတုၤလၢမြောက်ဥက္ကလာအခါန့ၣ် ယကိးန့ၣ်လီၤဘျးလံ. ယကိးန့ၣ်လီၤဘျးတဘျီဃီန့ၣ် ယဃ့ဘါထုကဖၣ်ကစၢ်ယွၤ, ကစၢ်ယွၤဧၢ, အဝဲန့ၣ် တၢ်ဆူးတၢ်ဆါတမံၤအံၤန့ၣ်မ့ၢ် ဒုးဘၣ်ဒၣ်ယၤတဂၤလီၤလၢယတဲအီၤ, တဘၣ်ဒုးဘၣ်ယဟံၣ်ဖိဃီဖိတဂ့ၤ. ဘၣ်မနုၤလဲၣ်ဆိုတော့ ယဖိခွါအပၢ်အီၤန့ၣ် အဝဲအနှလုံးအားနည်း, အနှလုံးအားနည်းဒီး ပကတဲလၢအဂံၢ်အဘါစၢ်, အဝဲန့ၣ်ဒီး မ့ၢ်ယမ့ၢ် positive န့ၣ် အဝဲက positive န့ၣ် ဒွးလီၤဃာ်အသးန့ၣ် ပျံၤတၢ်ပသ့ၣ်, ပျံၤတၢ်ပသ့ၣ်ဒီး အဝဲဒွးဝဲဒ်လဲၣ်, ယမါကဲလီၤ positive, ယမ့ၢ်ကဲလီၤ positive မတၤကကွၢ်ယၤလဲၣ်, ဖိခွါခံဂၤအီၤဒီး မၤတၢ်မနုၤမးတဘၣ်. အဝဲန့ၣ်တဘျီဒီး ယဲဒၣ်အီၤန့ၣ် ယဖိဒိၣ်မုၣ်ဖိဟဲကွၢ်ယၤစီၤဘၣ်ဒံး, အဝဲအီၤန့ၣ် မတၤကကွၢ်အီၤလဲၣ်ဒီး သးဖိခွါခံဂၤအီၤန့ၣ် မၤတၢ်မနုၤမးတဘၣ်ဧိၤဒီး အဝဲန့ၣ်တွ့ကိၢ်တွ့ဂီၤလီၤအသး, ဒီး လၢအဝဲတၢ်ကိၢ်တၢ်ဂီၤအဃိန့ၣ် အဖိခွါန့ၣ် တလဲၤပာ်အီၤလၢအန့ၣ် ပကတဲဒ်လဲၣ်, ဖဲန့ၣ်န့ၣ် ပှၤဘၣ်နုာ်လီၤ ဟိစးဘီ quarantine မး, ပှၤဘၣ်နုာ်လီၤ quarantine န့ၣ်, quarantine န့ၣ် ယဖိခွါဖိစုံစမ်းလၢ hotel ဒီး န့ၣ် အဝဲတခီဒီး အပၢ်လဲၤအိၣ်လၢ hotel လီၤ. မ့မ့ၢ်ယဖိခွါအဒိၣ်အီၤန့ၣ် လဲၤအိၣ်လၢ center ယိယိဖဲ ထောက်ကြံ့ န့ၣ်, အဝဲတဲအပူၤန့ၣ် ဒ်ဖိဒီးလဲၤဒၣ်ဟီလၢအပၢ်လဲၤနၤလၢ hotel န့ၣ်ဒီး ယမ့ၢ်ပာ်တဂၤန့ၣ် တၢ်လဲၤဘူးလဲၤစ့ကလဲၤအါအဃိသတးန့ၣ် ယကလဲၤအိၣ်ဒၣ်လၢယိယိလံအံၤလီၤဒီး ယဖိခွါဒီးအပၢ်န့ၣ် လဲၤအိၣ်ဝဲဒၣ်လၢ hotel ဒီးအဖိခွါပာ်အီၤ အဖိခွါမၤမုာ်အသး ဘၣ်ဆၣ်သနာ်က့န့ၣ်မး အဝဲန့ၣ်မး တွ့ကိၢ်တွ့ဂီၤဒၣ်လီၤ. ဒီးပှၤဟဲဖဲ hotel စ့ၢ်ကီးန့ၣ် ပှၤဟဲဟံးန့ၢ်အဝဲသ့ၣ် အနါစ့အဖံးဝဲနီၤ, ပှၤဟဲဟံးန့ၢ်ခံသီ, ခံသီတသီန့ၣ် negative လီၤ. ဘၣ်ဆၣ်က့န့ၣ် ပှၤတဲတသီန့ၣ် ဘၣ်ယိၣ်ဝဲကကဲလီၤဒီးယၤဘၣ်နီၤ, တသီန့ၣ် negative လၢခံသီန့ၣ်ကဘၣ်ဒီး ဘါထုကဖၣ်လီၤ. ဒီးယဲစ့ၢ်ကီး အဝဲ လမ်းဆက်ရဖုန်း ဒီးယတဲအီၤဘါထုကဖၣ် ကစၢ်ယွၤကမၤတၢ် ဘၣ်ဆၣ်က့ ယဘါထုကဖၣ်ကစၢ်ယွၤ ယတဲကစၢ်ယွၤ, ကစၢ်ယွၤဧၢ ဒုးဘၣ်ယၤတဂၤလီၤ တဘၣ်ဒုးဘၣ်ယဟံၣ်ဖိဃီဖိန့ၣ် ယတဲဃာ်ကစၢ်ယွၤစဒီနၤ ယတဲအီၤ, ယဘၣ်ဟ့ၣ်ဂံၢ်ဟ့ၣ်ဘါအီၤလၢ နဘၣ်သါ oxygen တခီတခီ နဘၣ်ဟ့ၣ်ဂံၢ်ဟ့ၣ်ဘါအီၤတခီတခီ, အဝဲန့ၣ် အဝဲမ့ၢ်ကတိၤတၢ်လၢယၤန့ၣ် ယဘၣ်ဘ့ၣ်လီၤဃာ်ယ oxygen ဖိဒ်သိးအဂံၢ်အဘါကအိၣ်ထီၣ်အဂီၢ်, ယဘၣ်ဘ့ၣ်လီၤဃာ်မီကူဒီး ယပူၤဒၣ်လၢအီၤဒီး ယတဲ ယဘၣ်လံဒီး ယတဲအီၤ ယကအိၣ်ဘှံးလီၤန့ၣ် ယဘၣ်တဲဒီး ယဘၣ်က့ၤနၢ oxygen ယဘၣ်မၤဒ်န့ၣ်, ဒီးလၢခံဒီး လၢခံအဝဲသ့ၣ် အဒီဖ ဖိပာ်သၢဂၤစလီၤန့ၣ်န့ၣ် နကသ့သၢဂၤစလီၤဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်လီၤ. အဃိသတးန့ၣ် ကစၢ်ယွၤန့ၣ် ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီအဆၢကတီၢ်န့ၣ် အဝဲဒၣ်အိၣ်ဒီးပှၤ ဒီးလဲၤဃုာ်တၢ်ဒီးပှၤမ့ၢ်နီၤ. ခီဖျိလၢပမ့ၢ်ရ့လိာ်ပသးဒီးအီၤ ဘူးဘူးတံၢ်တံၢ် ဒီးပမ့ၢ်သန့ၤပသးလၢအီၤန့ၣ် အဝဲန့ၣ် မၤစၢၤပှၤထီဘိလီၤန့ၣ် အဝဲန့ၣ်မ့ၢ်ယတၢ်လဲၤခီဖျိ ဒီးယတၢ်အုၣ်သးန့ၣ်လီၤ. ဒီးလၢယတၢ်အုၣ်သးတဘျီညါန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလံာ်စီဆှံတဆၢနီၤ, ဖဲကတိၤဒိအဆၢဒိၣ် 24 အဆၢဖိ 16 န့ၣ်, အဂ့ၢ်ဒ်အံၤ, ပှၤတီပှၤလိၤလီၤဃံးနွံဘျီဘၣ်ဆၣ်ဒီး ကဂဲၤဆၢထၢၣ်က့ၤလီၤ. မ့မ့ၢ်ပှၤတတီတလိၤဘၣ်န့ၣ် အခီၣ်ဘၣ်တိၢ်ဒီးလီၤဃံၤလၢတၢ်ဟးဂီၤအပူၤလီၤ. အဝဲအံၤမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလံာ်စီဆှံဖိလၢယတၢ်လဲၤခီဖျိ ဒီးယဒိးန့ၢ်ဘၣ်တၢ်ဂံၢ်တၢ်ဘါ, ဒီးဖဲထါစံးထီၣ်ပတြၢၤ 34 အဆၢဖိ 9 န့ၣ်, ပျံၤယွၤအပှၤစီဆှံသ့ၣ်ဧၢ, အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. အဃိသတးဒီးလၢပတၢ်အိၣ်မူပူၤန့ၣ် ပမ့မ့ၢ်ပှၤလၢအပာ်ဒိၣ်ယွၤဒီးလဲၤတၢ်လၢကစၢ်ယွၤအပူၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤ, ဒီးခဲအံၤစ့ၢ်ကီးန့ၣ် ယမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. တၢ်ခဲလၢာ်ခဲဆ့လၢဝဲပှဲၤဝဲ ဖိခွါဆံးအတၢ်မၤဂ့ၤပှၤ, ဒီးပဝဲသ့ၣ်တဖၣ်ပဒီမါဝၤခံဂၤ ပကူစါဘၣ်ပသးတၢ်လၢဘူးလၢဆ့မ့ၢ်အါဘၣ်ဆၣ်သနာ်က့ဒီး ကစၢ်ယွၤဆိၣ်ဂ့ၤပှၤ လီၤလီၤဆီဆီ, ဒီးလၢယဂီၢ်စ့ၢ်ကီးန့ၣ် လၢပဝဲပအိၣ်ဘူးအိၣ်ထံးဖဲဒၣ်စ့ၢ်ကီးန့ၣ် ပှၤအဲၣ်ဘၣ်ပှၤ, ဒီးတၢ်လၢအလိၣ်ဘၣ်ဒီးပှၤသ့ၣ်တဖၣ်န့ၣ် ဖဲန့ၣ်အခါန့ၣ် ပမ့ၢ်တဲလၢပစုတတူၢ်လီၤခီၣ်တတူၢ်လီၤဘၣ်ဆၣ်သနာ်က့ဒီး ပှၤလၢအိၣ်လၢပကပိာ်ကပၤ ဖဲယဟဲက့ၤလီၤတၢ်ဆါဟံၣ်စိၤ ယဖဲအံၤ ပှၤလၢပအိၣ်ဖဲအံၤန့ၣ်မ့ၢ်ဒၣ်ထဲ ပှၤလၢပကတဲတစူၢ်တနာ်ယွၤသ့ၣ်တဖၣ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ် လၢပဝဲသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ဝဲန့ၣ် အဝဲသ့ၣ်တိစၢၤမၤစၢၤပှၤဒီး ယဟဲက့ၤန့ၣ် အဝဲသ့ၣ်တနီၤနီၤဟဲဟ့ၣ်ယၤဆီဒံၣ် တနီၤနီၤဟဲဟ့ၣ်ယၤကိး ယအီၣ်တလၢာ်ဘၣ်, ဟဲဟ့ၣ်ယၤတၢ်တခါတခါတခါ, ဒီးတနီၤနီၤစ့ၢ်ကီးန့ၣ် အဲၣ်ဒိးအီၣ်မနုၤလဲၣ် ဟဲဖီဒိၣ်အိၣ်ဒီးယၤဘၣ်နီၤ. ဒီးယစံးဘျုးဘၣ်က့ၤအဝဲသ့ၣ် လၢပတၢ်အိၣ်မူဒီးပလဲၤခီဖျိဘၣ်ဒီး ပအိၣ်မူဘၣ်ပဝဲဖဲအံၤတၢ်န့ၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤလီၤ. ပတဆိကမိၣ်လီၤပသးလၢပကအိၣ်ဘၣ်ဒ်သိးအံၤဒီးပကအိၣ်ဘၣ်ဒ်အံၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤပၢလၢပနီၢ်ဆံးခါ ပမ့ၢ်အိၣ်ဘၣ်ဖှီၣ်ဖှီၣ်ယာ်ယာ် ကီကီခဲခဲနးနး ကျံၤကျံၤဘၣ်ဆၣ်သနာ်က့န့ၣ် ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ ခီဖျိလၢမိၢ်တၢ်ထုကဖၣ် အဃိသတးဒီး ပဝဲဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပအိၣ်မူဘၣ်ပဝဲဂ့ၤဂ့ၤဘၣ်ဘၣ်. ဒီးယပူၤပိာ်မုၣ်လၢအစူးကွံာ်သးဘၣ် အဝဲသနာ်က့န့ၣ် အိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤလီၤ. အဝဲန့ၣ်တကူစါအသးဘၣ်. အနှလုံးသွေးကြောပိတ်ဝဲန့ၣ်န့ၣ် အဝဲတဲဝဲဒၣ်လၢကစၢ်ယွၤမ့ၢ်ပာ်မူယၤဒီးယကမူလီၤ. မ့ၢ်တပာ်မူယၤဒီးယကက့ၤလီၤ. အဝဲပာ်လီၤဒၣ်အသးထဲန့ၣ်ဒီးတကူစါအသး, တခါန့ၣ်ဝဲအိၣ်အီၣ်ဒၣ်ကသံၣ်ကသီလၢအကိညါဒီး အဝဲတကူစါအသးနီတစဲးဘၣ်. အဝဲပာ်လီၤသးလၢကစၢ်ယွၤအပူၤဒီး အဝဲခဲအံၤတထံၣ်ဘၣ်တၢ်ကီတၢ်ခဲ လၢအခဲအံၤပထံၣ်ဘၣ် ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲသ့ၣ်တဖၣ် အခဲအံၤလၢထံကီၢ်တၢ်အိၣ်အသး ဒီးတၢ်ဆူးတၢ်ဆါသ့ၣ်တဖၣ်အံၤန့ၣ် အဝဲတကွၢ်ဆၢၣ်မဲာ်ဘၣ်ဝဲလၢၤဘၣ်. ကစၢ်ယွၤအဲၣ်အီၤ ဒီးကစၢ်ယွၤပာ်ဘှံးက့ၤအီၤအဃိဒီး အစးခီထံန့ၣ်ဒီး ပသူၣ်ဘၣ်ဒိသးဘၣ်ဒိလၢကစၢ်ယွၤဟ့ၣ်က့ၤအီၤ ဘၣ်ဆၣ်သနာ်က့ဒီး ဖဲယပူၤပိာ်မုၣ်အဝဲစူးကွံာ်သးအခါန့ၣ်ဒီး ယနၢ်ဟူဘၣ် သရၣ်အံၣ်စဲးဖိအတၢ်စံၣ်တဲၤတဲလီၤဒီး ယဂံၢ်ယဘါသ့ၣ်တဖၣ်ဟဲက့ၤထီၣ် အဝဲန့ၣ်ဒီး ယအၢၣ်လီၤထွဲကစၢ်ယွၤအတၢ်ဘၣ်အသးန့ၣ်လီၤ. အဃိသတးဒီး ယလိၣ်ဘၣ်တၢ်ထုကဖၣ်လၢ ပဝဲမိၢ်ပၢ်သရၣ်သမါသ့ၣ်တဖၣ် ကဘၣ်ထုကဖၣ်လၢပဟံၣ်ဖိဃီဖိအံၤကအိၣ်ဒီးတၢ်အဲၣ်တၢ်ကွံ ဒီးလၢတၢ်မူသကိးမၤသကိးတၢ်လၢကစၢ်ယွၤအပူၤန့ၣ် ကမ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢအအိၣ်မူလၢကစၢ်ယွၤတၢ်ဘၣ်အသး ဒီးပဝဲသ့ၣ်တဖၣ်လၢ အနၢ်ဟူယတၢ်အုၣ်အသးသ့ၣ်တဖၣ်အံၤစ့ၢ်ကီး ယနာ်လၢအဝဲသ့ၣ်ကဘၣ်ထုကဖၣ်တၢ်လၢယဂီၢ် လၢတၢ်အိၣ်မူလၢခါဆူညါန့ၣ်မး အဝဲန့ၣ်မ့ၢ်ယတၢ်အုၣ်အသးတဆံးတက့ၢ် ဒီး လၢယတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. စံးဘျုးဘၣ်ပှၤကိးနီၢ်ဂၤဒဲး ဒီးမ်ကစၢ်ယွၤအတၢ်ဆိၣ်ဂ့ၤကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တၢ်ဘျုး.